တဟါညါအံၤပစံးဘျုးကစၢ်ယွၤ လၢဟ့ၣ်ဒံးပှၤတၢ်ခွဲးတၢ်ယာ်ဖးဒိၣ် လၢပကဘၣ်လၢကစၢ်ယွၤအမဲာ်ညါ ဒီးမၤလိဘၣ်ကစၢ်ယွၤအကလုၢ်ကထါလၢတၢ်မဲာ်မုာ်နါဆၢအဃိန့ၣ် ဘၣ်မနုၤဘၣ်တဲဒ်လဲၣ် ယကွၢ်တနီၤအမဲာ်တသ့ဂ့ၤကစီၣ် မ့ၢ်အမဲာ်တသ့နံၤကမှံကစီၣ် ဖျါလၢကနၢ်ဟူဘၣ်ကစၢ်အကလုၢ်ကထါန့ၣ် အဃိန့ၣ် တဟါညါအံၤဘၣ်မနုၤအဃိယဘၣ်တဲဒ်လဲၣ်န့ၣ် တဘျီန့ၣ် ဖံဖံသရၣ်မုၣ်အဲၣ်နမ့ၢ်စံးဖးန့ၣ် အဝဲဒၣ်စံၣ်တဲၤတဲလီၤတၢ်ဒီး တဲဝဲဒၣ်အလံၤခွါကၠိကၠိဖိအဂ့ၢ် ကၠိကၠိဖိဒ် အဝဲဒၣ်တဲဒၣ် အဖံဒဲး ဘၣ်မနုၤအဃိနစုအဘ့ၣ်သွံၣ် ဒီးနဘ့ၣ်န့ၣ်သွံၣ်ညါထံတဘၢဘၢလဲၣ် အိၣ်လၢအမဲရကၤန့ၣ် တဲဝဲဒၣ်အဖံဧၢ lotion ဖိလၢကမၤဘျ့ထီၣ်က့ၤဝဲဒၣ် နဘ့ၣ်လၢအသွံၣ်န့ၣ် တအိၣ်လၢအမဲရကၤလဲၣ်. ဖဲဘျီန့ၣ် ဖံဖံတဲဝဲဒၣ် ဒီးပအိၣ်အီၤ 70 ဘျဲၣ်ဘျီဒီး လံၤခွါဧၢ lotion လၢကမၤဘျ့က့ၤပဘ့ၣ်တအိၣ်လၢၤနီတခါလၢၤဘၣ်. တနံၤညါအံၤတၢ်ပၢတၢ်ပြးသ့ၣ်တဖၣ်, တနံၤညါအံၤတၢ်စိတၢ်ကမီၤသ့ၣ်တဖၣ် ပနီၢ်ကစၢ်ဒၣ်ဝဲ, တနံၤညါအံၤ န့ဆၢၣ်သ့ၣ်တဖၣ် လၢကသံၣ်ကသီသ့ၣ်တဖၣ် မၤက့ၤအီၤတန့ၢ်အိၣ်အါမး လၢအတဂၢၢ်တကျၢၤဘၣ်အကျါန့ၣ်, လံာ်မးသဲအဆၢဒိၣ် 5 အဆၢဖိ 18 လၢအစံးပှၤဒ်လဲၣ်, မူခိၣ်ဒီးဟီၣ်ခိၣ်ကဒံကွံာ်ဒံဖျိးဝဲလီၤ. မ့မ့ၢ်ယကလုၢ်ကထါန့ၣ် အနၢၣ်ဖိတနၢၣ်မ့ၢ်ဂ့ၤ, ဖျၢၣ်ဆံဖိတဖျၢၣ်မ့ၢ်ဂ့ၤ, တချုးလၢထီၣ်ပှဲၤထီၣ်ဒံးဘၣ်ဒီး တဟးဂီၤဘၣ်. အဃိတနံၤညါအံၤ နအိၣ်လၢကစၢ်ယွၤလၢအိၣ်ဒီးအကလုၢ်ကထါ လၢတဟးဂီၤဘၣ်နီတဘျီဘၣ်အမဲာ်ညါအဃိ, ပကမၤလိသကိးကစၢ်အကလုၢ်ကထါလၢတၢ်ဂံၢ်ဆူၣ်ဘါဆူၣ် လၢတၢ်သူၣ်ခုသးခု ဒီးလၢတၢ်ဟံးန့ၢ်ကစၢ်ယွၤအတၢ်ကတိၤတၢ်ဒီးပှၤန့ၣ်တက့ၢ်. တဟါညါပကမၤလိဝဲဒၣ်လံာ်စီဆှံန့ၣ် ပမ့ၢ်ကွၢ်ဝဲဒၣ် မ့ၢ်တၢ်ဂ့ၢ်သ့ၣ်တဖၣ်လၢပတသ့မၤလိဘၣ်, ဘၣ်ဆၣ်အရ့ဒိၣ်ဝဲဒၣ်လၢပကဘၣ်ဟံးန့ၢ်နၢ်ပၢၢ်မၤလိအီၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲ ဝံဃးကဲၤ အဆၢဒိၣ် 2 အိၣ်ဒၣ်ခံဆၢလီၤ ဃးကဲၤဒံး, ဃးကဲၤအဆၢဒိၣ် 2 အဆၢဖိ 23 န့ၣ် ပကထံၣ်ဘၣ်ဝဲဒၣ် ယွၤစံးဘၣ်ဒၣ်ဝံဃးကဲၤ တုၤပစံးဝံဃးကဲၤန့ၣ် အဝဲဒၣ် တတြဲၤဒီးဝံစကၤရယၤန့ၣ်လီၤ. အဃိသတးတဲဝဲဒၣ်ဒ်လဲၣ်န့ၣ်, တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်, တၢ်လၢမုၢ်တနံၤန့ၣ် ယကဟံးန့ၢ်နၤ, ယခ့ယပှၤစီၤၡၤလတံအ့လးအဖိခွါစီၤစရူၤဘၤဘ့လး. တနံၤညါပကမၤလိတၢ်ဂ့ၢ်ခိၣ်တီန့ၣ်မ့ၢ်ဒၣ် ယခ့ယပှၤစီၤစရူၤဘၤဘ့လး. အအံၤပဝဲသ့ၣ်တဖၣ် မ့ၢ်တၢ်လၢပဘၣ်သ့ၣ်ညါအီၤ လၢကစၢ်ယွၤအကလုၢ်ကထါ, လၢကစၢ်ယွၤတဲဝဲဒၣ်အခ့အပှၤသ့ၣ်တဖၣ်န့ၣ် မ့ၢ်ခီပှၤဒ်လဲၣ်. မ့ၢ်တဲတနံၤညါအံၤ ပဝဲပကဲ ကစၢ်ယွၤအခ့အပှၤသ့ကစီဒီဧါ. ဒီးတနံၤညါအံၤ ယွၤအခ့အပှၤဒီးအတၢ်မၤဒီးပတၢ်မၤန့ၣ် မ့ၢ်ကလိၣ်ဒီးသးကစီဒီဧါ. အဃိတဟါညါအံၤ ပဆ့ၣ်နီၤဝဲဒၣ်လၢ Zoom အမဲာ်ညါမ့ၢ်ဂ့ၤ, ပဆ့ၣ်နီၤဝဲဒၣ်လၢ phone အမဲာ်ညါမ့ၢ်ဂ့ၤ, ပဆ့ၣ်နီၤလၢ YouTube အမဲာ်ညါမ့ၢ်ဂ့ၤ, တနံၤညါအံၤ ကစၢ်ယွၤစိာ်နၤ လၢနကမ့ၢ်စီၤစရူၤဘၤဘ့လး လၢယွၤအခ့အပှၤန့ၣ်လီၤ. တဘၣ်ဆိကမိၣ်လၢနဆ့ၣ်နီၤလၢခံဆ့ၣ်နီၤအမဲာ်ညါဒီး တၢ်ဟ့ၣ်ခီဟ့ၣ်နီၤဝံၤဒီးဝံၤတဂ့ၤ. တနံၤညါအံၤ ကစၢ်ယွၤအဲၣ်ဒိးတဲနၤ ယခ့ယပှၤစီၤစရူၤဘၤဘ့လးလီၤ. စရူၤဘၤဘ့လး အခီပညီန့ၣ် တမ့ၢ်ဝဲထဲစီၤၡၤလတံအ့လးအဖိခွါဘၣ်. အခီပညီန့ၣ်မ့ၢ်ဒၣ် Yahweh Seven လၢအမ့ၢ်ဝဲဒၣ်ယွၤအတၢ်ခ့တၢ်ပှၤ လၢအမၤတၢ်မၤလၢကစၢ်ယွၤအဂီၢ်အဒိၣ် လၢဆၢကတီၢ်အကီအခဲဆၢကတီၢ်လီၤ. အဃိန့ၣ် တနံၤညါအံၤပဝဲသ့ၣ်ကိးဂၤဒဲး ပကဲထီၣ်စီၤစရူၤဘၤဘ့လးသ့ဝဲဒၣ် လၢတၢ်ကီတၢ်ခဲဆၢကတီၢ်ခဲအံၤ ပကမၤယွၤအဒိၣ်တဂၤအတၢ်မၤ လၢပကမၤတၢ်အဒိၣ်လၢကစၢ်ယွၤအဂီၢ်စ့ၢ်ကီးန့ၣ်လီၤ. ယွၤအခ့အပှၤဒ်နၤယၤလီၤ. အဝဲန့ၣ် အဂ့ၢ်န့ၣ် ပမ့ၢ်ကွၢ်ဝဲဒၣ် စးထီၣ်ဖျါဝဲဒၣ်ဖဲလံာ်အ့စရၤ ဒ်ပမၤလိဝဲဒၣ်လံာ်စီဆှံအသိးန့ၣ် ပသုတကၢၢ်အိးထီၣ်ကီလံာ်စီဆှံတက့ၢ်. ပပုၢ်ဒ့မုၢ်အ့စရၤဒ့အဝဲဒၣ်ဘၣ်စံးဘျုးအီၤ ထိန့ၢ်ပှၤ လံာ်စီဆှံအဆၢသ့ၣ်တဖၣ်အဃိန့ၣ်ဂ့ၤ, ဘၣ်ဆၣ်ပဝဲသ့ၣ်တဖၣ် ပမ့ၢ်ကွၢ်ဒီးလံာ်စီဆှံန့ၣ် မ့ၢ်တၢ်တခါလၢအပူၤဖဲ ကကဲဘျုးကဲဖှိၣ်လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. ပမ့ၢ်ကွၢ်ဝဲဒၣ်ဖဲန့ၣ် လံာ်အ့စြၤ အဆၢဒိၣ် 2 အဆၢဖိ 2 ဖဲန့ၣ် ပကထံၣ်ဘၣ်ဝဲဒၣ် လံာ်အ့စြၤပာ်ဖျါဝဲဒၣ်တၢ်ဂ့ၢ်လၢပကြၢးပာ်သူၣ်ပာ်သးလၢ စီၤစရူၤဘၤဘ့လးမ့ၢ်ပှၤဒ်လဲၣ်တဂၤလဲၣ်. ဒီးတဟါညါအံၤ ပတဲစီၤစရူၤဘၤဘ့လးဒီးတဆီဆီကဟဲက့ၤလီၤ တုၤလၢပဝဲသ့ၣ်တဖၣ်လီၤန့ၣ် ပဝံသးစူၤ ပာ်သူၣ်ပာ်သးစ့ၢ်ကီးန့ၣ်တက့ၢ်. တဲဝဲဒၣ် ပှၤလၢအဟဲဝဲဒီးစီၤစရူၤဘၤဘ့လး, စီၤယ့ၣ်ၡူး, ဒီးစီၤနဃ့မယၤ, စီၤနဃ့မယၤ, စီၤစရါယၤ, ဒီးစီၤရ့လယၤ, စီၤမၤတကဲ, စီၤဘံလၡၣ်, ဒီးစီၤမံစပၤ, ဒီးစီၤဘံကဝဲ, ဒီးစီၤရဃူး, ဒီးစီၤဘၤနးလီၤ. ပှၤသ့ၣ်တဖၣ်အံၤ ဘၣ်မနုၤအဃိလံာ်စီဆှံဘၣ်ကွဲးလဲၣ်န့ၣ်, မ့ၢ်ပှၤသ့ၣ်တဖၣ်လၢ စီၤပၤ, ဘၤဘူလိၣ်စီၤပၤ က့စိာ်မၢကဲကုၢ်အီၤ, ဒီးအဝဲသ့ၣ်တဖၣ်ဘၣ်လဲၤကဲကုၢ်လၢပှၤထံကီၢ်တုၤ စီၤပၤဒၤယရဝ့ၣ်ပၢတၢ်မး အတၢ်ဟ့ၣ်အီၤအခွဲးလၢအဝဲသ့ၣ်တဖၣ်ကဟဲက့ၤဝဲဒၣ် လၢအံၣ်စရ့လး လၢပှၤအိၣ်လီၤတဲာ်သ့ၣ်တဖၣ်အကျါ လၢကဟဲက့ၤသူၣ်ထီၣ်ယွၤအတၢ်လုၢ်ဟံၣ်န့ၣ်လီၤ. တနံၤညါအံၤ ယတဲတၢ်ဘၣ်သ့ၣ်သ့ၣ် မ့ၢ်ကျ့သ့, သုမ့ၢ်တပာ်သး ယက့ၤတဲခံဘျီ, အဝဲသ့ၣ် ကစၢ်ယွၤမၢလီၤအီၤ လၢပှၤအိၣ်လီၤတဲာ်သ့ၣ်တဖၣ်, တုၤပတဲ remnant people န့ၣ် ပဘၣ်သ့ၣ်ညါ, တၢ်လၢ remnant people န့ၣ် ပှၤဖှီၣ်ဖိယာ်ဖိ, ပှၤသ့ၣ်တဖၣ်လၢ ပှၤတကဲမး ရွေးချယ် သ့ၣ်တဖၣ်လၢအိၣ်တ့ၢ်ဝဲဒၣ် လၢကီၢ်ယူဒၤအပူၤန့ၣ်, လၢအံၣ်စရ့လးအပူၤန့ၣ်, ရွေးချယ် သ့ၣ်တဖၣ်အံၤန့ၣ်, စီၤပၤအၤၡူၢ်စီၤပၤဟဲထးဒုးဒံးအီၤတဘျီဒံး, ပမ့ၢ်ကွၢ်ဖဲန့ၣ် အၤၡူၢ်စီၤပၤ အဝဲဒၣ်လၢအမ့ၢ်ဒၣ်စီၤအၤစၣ်ဃဒိၣ်န့ၣ် ဆှၢလီၤကဒီးဝဲဒၣ် ပှၤဂီၢ်မုၢ်သ့ၣ်တဖၣ် လၢထံကီၢ်လၢဘၤဘူလိၣ်မၤနၢၤအဃိန့ၣ် ဆိကမိၣ်ကွၢ် remnant people အကျါန့ၣ် ပှၤတသ့ၣ်ညါကစၢ်ယွၤသ့ၣ်တဖၣ်အါကံလီၤ. ပှၤတပာ်ဒိၣ်ထူပာ်ဒိၣ်ယွၤသ့ၣ်တဖၣ် အိၣ်သူၣ်လီၤသးလၢထံကီၢ်တဘ့ၣ်အပူၤအဃိသတးန့ၣ် ကစၢ်ယွၤဃုထၢဃာ်န့ၢ်ပှၤအံၣ်စရ့လးဖိသ့ၣ်တဖၣ် လၢအဝဲသ့ၣ်အထံကီၢ်အံၤ ဘၣ်ဆၣ်ခဲပထံၣ်ဘၣ်လၢပှၤသ့ၣ်တဖၣ်အံၤတသ့ၣ်ညါထူသ့ၣ်ညါယွၤလၢၤဘၣ်. အဃိန့ၣ်စီၤစရူၤဘၤဘ့လး လၢမ့ၢ်ပှၤအခိၣ်အံၤန့ၣ် ကစၢ်ယွၤမၢလီၤလၢ ကဘၣ်ဟဲက့ၤဝဲဒၣ်လၢအထံကီၢ်, ဒီးကဘၣ်ဟဲက့ၤဝဲဒၣ်လၢအထံကီၢ်ဒီးဟဲက့ၤသူၣ်ထီၣ်ဝဲဒၣ် ယွၤအတၢ်လုၢ်ဟံၣ်လၢဆၢကတီၢ်ဖဲန့ၣ်န့ၣ် ပမ့ၢ်ကွၢ် အ့စြၤအဆၢဒိၣ် 3 အဆၢဖိ 3 န့ၣ်ဖျါဝဲဒၣ်ဖဲန့ၣ်န့ၣ်လီၤ. ဒီးပာ်တၢ်လုၢ်လီၢ်လၢအခီၣ်ထံးအဖီခိၣ်, အဝဲသ့ၣ်န့ၣ် ဟဲက့ၤတုၤတဘျီဃီဘီဒီးတၢ်မနုၤမးတသ့ဘၣ်. ဘၣ်ဆၣ်တၢ်လီၢ်လံၤ လၢပှၤဒွဲၣ်ဃာ်အလီၢ်လံၤဖီဃးသ့ၣ်တဖၣ်န့ၣ် အိၣ်ဝဲဒၣ်အဖီခိၣ်န့ၣ် အဝဲသ့ၣ်လဲၤလုၢ်ထီၣ်တၢ် ဂီၤခီတဘျီ ဟါခီတဘျီ တၢ်လုၢ်လီၢ်ဒုတအိၣ်ဒံးဘၣ်. ဘၣ်ဆၣ်အဝဲသ့ၣ်တဖၣ်လဲၤလုၢ်ထီၣ်တၢ်ဖဲန့ၣ်န့ၣ် တၢ်လၢအဝဲသ့ၣ်ဘၣ်ပျံၤဝဲန့ၣ်မ့ၢ်ဒၣ်မနုၤလဲၣ်, ပှၤကီၢ်ဖိလၢအိၣ်တ့ၢ်သ့ၣ်တဖၣ်န့ၣ်လီၤ. တဲဝဲဒၣ်ဒ်လဲၣ်, ဘၣ်ဝဲလၢတၢ်ပျံၤတၢ်ဖုးလၢပှၤကီၢ်ဖိတဖၣ်အဃိန့ၣ်လီၤ. ဒီးလုၢ်ယွၤအတၢ်လုၢ်မ့ၣ်အူလၢအဖီခိၣ် တၢ်လုၢ်လၢမ့ၣ်အူဂီၤဒီးလၢမုၢ်ဟါန့ၣ်လီၤ. ပှၤတဖုတၢ်ဘါယွၤကၠိတအိၣ်ဘၣ်. အဃိသတးန့ၣ် တနံၤညါအံၤနတဘါဘၣ်ယွၤလၢတၢ်ဘါယွၤကၠိန့ၣ် သးအုးတဂ့ၤ. တနံၤညါအံၤနတဘါဘၣ်ယွၤလၢသရိာ်ပူၤန့ၣ် သးအုးတဂ့ၤ. စီၤပၤၡလိၤမိၣ် စီၤပၤဒၤဝံးဖဲဆ့ၣ်နီၤဝဲဒၣ်လၢအနီပူၤဒီးကွၢ်လီၤဝဲဒၣ်, ဟဲ, ယဲယၤတဂၤယမ့ၢ်ပှၤကွၢ်သိလီၤ. အခဲအံၤယထီၣ်ပသ့တုၤလၢစီၤပၤလီၤ. နအိၣ်ယအိၣ်လၢသ့ၣ်ဖှံၡတၢ်, ယအိၣ်လၢကဆီမဲအဟံၣ်ဖီခိၣ်, နကွၢ်ကစၢ်ယွၤလၢအဆှၢမိၢ်ပၢ်လၢအံၣ်စရ့လးတဂၤန့ၣ် ဆှၢဝဲဒၣ်လၢကီၢ်အဲၤကူပတူးတုၤလၢကီၢ်တၢ်စံးပာ်တၢ် အိၣ်ဒံးဒၣ်လၢဒဲပူၤလီၤ. သးကဘီထီၣ်ဝဲဒၣ်တၢ်လုၢ်လီၢ်. ကစၢ်ယွၤတဲအီၤ နစုလူလီၤသးသွံၣ်ဘီထီၣ်တဂ့ၤ. ယတမ့ၢ်ကစၢ်တဂၤလၢဃ့နၤတၢ်လီၢ်လၢယကအိၣ်ဒီးသုဘၣ်. မ့မ့ၢ်တခီတၢ်အရ့နီၢ်နီၢ်လၢကစၢ်ခရံာ်တဲဒၣ် ၡၤမရံမုၣ်န့ၣ် ယွၤမ့ၢ်သူၣ်မ့ၢ်သးလီၤ. ဒီပုၢ်ဝဲၢ်လၢပထီၣ်ကၠိခါ ပနၢ်ဟူဘၣ်ပဒီပုၢ်ဝဲၢ်တဂၤ ဘၣ်လဲၤလီၤတၢ်သိၣ်လိ အဝဲဒၣ် ကဘၣ်ဆှၢတၢ်ဘါလၢယွၤမ့ၢ်သူၣ်မ့ၢ်သးလီၤ. တၢ်အံၤနတဖးလံာ်စီဆှံနတဲတဘၣ်ဘၣ်. အဝဲဒၣ်မၤဝဲဒၣ် ဘုရားသခင်သည် အူစုံသဲစုံဖြစ်တော်မူ၏. တမ့ၢ်ကီဒ်န့ၣ်ကီဘၣ်. တၢ်လၢယအဲၣ်ဒိးတဲန့ၣ် တနံၤအံၤ ကစၢ်ယွၤသးလီမ့ၢ်သူၣ်မ့ၢ်သးန့ၣ် တမ့ၢ်ဝဲဒၣ် အူစုံသဲစုံဘၣ်. သးလီဝဲဒၣ်လၢနကဘူၣ်ထီၣ်ဘါထီၣ်အီၤ လၢကစၢၢ်ခိၣ်တမ့ၢ်ဘၣ်, လၢလါပှဲၤနံၤမးတမ့ၢ်ဘၣ်. ကိးဆၢကိးကတီၢ်ဒဲးန့ၣ် နဘၣ်ဘါထုကဖၣ်. အဃိသတးလံာ်ဧ့ၤဘြံၤဆၢဒိၣ် 6 န့ၣ်တဲလဲၣ်, ပှၤလၢအဟဲလၢယွၤအအိၣ်န့ၣ် မ်အနာ်ဝဲလၢကစၢ်ယွၤအအိၣ်, ဒီးဟ့ၣ်လီၤလၢတၢ်ဆိၣ်ဂ့ၤတက့ၢ်. တယံာ်လၢၤဘၣ်. ခဲအိၣ်ဘှံးနံၤခဲကပကထံၣ်ဘၣ် ပှဲၤကံပှဲၤဂၤ, ပှၤရူးပျၢလံာ်စီဆှံယၤကိာ်ပူၤန့ၣ် တၢ်လၢပအဲၣ်ဒိးမၤလီၤတံၢ်က့ၤပတၢ်စူၢ်တၢ်နာ်တဲလဲၣ်, ပှၤလၢအသးဒ့ဒီတဂၤန့ၣ် လီၤဂာ်ဒီးပီၣ်လဲၣ်လပီလၢကလံၤအူဒီးဟူးဝဲအသိးလီၤ. ပှၤသးခံဖျၢၣ်တဂၤန့ၣ် တဂၢၢ်တကျၢၤဘၣ်. ပှၤဒ်န့ၣ်စၢ်ဘါထုကဖၣ်စ့ၢ်ကီး ကစၢ်ယွၤတဒိကနၣ်ဘၣ်. အဃိတနံၤညါအံၤ ပအိၣ်လၢကစၢ်ယွၤလၢအမ့ၢ်သ့တၢ်လၢာ် ကစၢ်လၢအဒိးန့ၢ်တၢ်ခဲလၢာ်တဂၤအံၤအမဲာ်ညါ, မ်ပကအိၣ်အီၤလၢတၢ်ဂၢၢ်တၢ်ကျၢၤ ခီဖျိလၢယွၤအိၣ်ဒီးအတၢ်အၢၣ်လီၤသ့ၣ်တဖၣ်, ဒ်ပှၤဟဲက့ၤဝဲဒၣ်လၢထံကီၢ်လီၢ်လံၤပူၤ, လၢတၢ်လုၢ်လီၢ်အလီၢ်လံၤသ့ၣ်တဖၣ်အဖီခိၣ် အဝဲသ့ၣ်လုၢ်ထီၣ်တၢ် ဒီးဘါယွၤန့ၣ်လီၤ. ပကထံၣ်ဘၣ်ဝဲဒၣ် ဖဲန့ၣ်တၢ်တြီမၤတံာ်တာ်အိၣ်န့ၣ်လီၤ. တနံၤညါအံၤတဘၣ်သုတဲလၢပထံပကီၢ်ပူၤ အဃိသတးဖိကၠံတဂၤတဲဝဲဒၣ်ဒ်လဲၣ်, တဲဝဲဒၣ်, ပှၤမၤလဲဝ့ၢ်ပှဲၤန့ၣ် ပဒိၣ်ဟ့ၣ်တၢ်ခွဲး, ပှၤမၤဝဲဒၣ်ပှဲၤဂၤန့ၣ်န့ၣ် နမ့ၢ်သးမၤတယါပှဲၤန့ၣ် တဟ့ၣ်တၢ်အခွဲးဘၣ်. အဃိသတးန့ၣ် တနံၤညါအံၤမ့ၢ်တၢ်တခါလၢပဝဲစ့ၢ်ကီးဘၣ်ပာ်သူၣ်ပာ်သးလီၤ. ဖဲအဝဲသ့ၣ်ဘါယွၤန့ၣ် ပှၤကွၢ်ဆူၣ်ကွၢ်ဆူၣ်, ပှၤကွၢ်ဆူၣ်အီၤအိၣ်ဝဲဒၣ်န့ၣ်လီၤ. အ့စရၤအဆၢဒိၣ် 4 အဆၢဖိ 1, 2 ဖဲန့ၣ် ပကထံၣ်ဘၣ်တဲလဲၣ်, ဒီးတုၤယူဒၤဒီးဘံၣ်ယၤမ့ၣ်အဒုၣ်အဒါ, တကိးဝဲဒၣ်ပှၤ remnant people ဘၣ်နီၤ, တကိးဝဲဒၣ်လၢပှၤအိၣ်လီၤတဲာ်တ့ၢ်အဒီပုၢ်ဝဲၢ်ဘၣ်, ပှၤလၢတသ့ၣ်ညါယွၤသ့ၣ်တဖၣ်ဟဲဆီလီၤသးဖဲန့ၣ်, အဒုၣ်အဒါတဖၣ်နၢ်ဟူဝဲလၢပှၤတၢ်မၢကဲကုၢ်ဖိသူၣ်ထီၣ်န့ၢ် ယွၤအံၣ်စရ့လးအကစၢ်အနုာ်အစီဒီး ဟဲဝဲဆူစီၤစရူၤဘၤဘ့လး, ပမၤလိပတၢ်ဂ့ၢ်ခိၣ်သီ စီၤစရူၤဘၤဘ့လးန့ၣ် အအိၣ်ဒီးပၢ်တဖၣ်အခိၣ်အိၣ်ဒီးစံးဘၣ်အီၤ, ဒုးမၤထီၣ်ပှၤဒီးသုတက့ၢ်. အဂ့ၢ်ဒ်အံၤ, ပဃုသုကစၢ်ဒ်သိးအသိး ပလုၢ်တၢ်လၢ အၤၡူၢ်အစီၤပၤအ့စၢ်ဃဒိၣ်လၢအဟဲစိာ်ပှၤဖဲအံၤတဂၤအမုၢ်နံၤတဖၣ်လံၤလံၤန့ၣ်လီၤ. အဝဲသ့ၣ်တဘါယွၤဘၣ်, ပာ်ဖျါဝဲတဂၤဖျါ, အဝဲသ့ၣ်မ့ၢ်ပှၤလၢအိၣ်တ့ၢ်တပ့ၤဘၣ်ဘၣ်, မ့မ့ၢ်အၤၡူၢ်စီၤပၤ လၢမုၢ်ကပကထံၣ်ဘၣ်ဃဒိၣ်, အ့စၢ်ဃဒိၣ်ဆှၢလီၤအီၤ, တမ့ၢ်ပှၤခရံာ်ဖိဘၣ်, တမ့ၢ်ပှၤသ့ၣ်တဖၣ်လၢ အဲၣ်ထူအဲၣ်ယွၤဘၣ်. ဘၣ်ဆၣ်အဝဲသ့ၣ်တဖၣ်န့ၣ် ဟဲဝဲဒၣ်လၢစီၤစရူၤဘၤဘ့လးအအိၣ်ဒီးဟဲဃ့ဝဲဒၣ်, ပကမၤသကိးတၢ်ဒီးသုတသ့. ဖဲန့ၣ်စီၤစရူၤဘၤဘ့လးဒုးသ့ၣ်ညါဝဲဒၣ် ပှၤတဖုအိၣ်ဒၣ် ကဟဲမၤတံာ်တာ်တၢ်လီၤ. တဲဝဲဒၣ် ကစၢ်ယွၤမၢဒၣ်ပဝဲသ့ၣ်တဖၣ်လီၤ. အဃိန့ၣ် လၢသုဂီၢ်တၢ်အခွဲးတအိၣ်ဘၣ်. စးထီၣ်ဖဲန့ၣ်ပှၤတဖုန့ၣ်, စးထီၣ်ဖဲန့ၣ် နမ့ၢ်ကွၢ်ဆၢဖိ 4 န့ၣ် တဲဒၣ် ပှၤကီၢ်ပှၤဂီၢ်မုၢ်သ့ၣ်တဖၣ်န့ၣ် မၤစၢ်လီၤ, မၤစၢ်လီၤဝဲဒၣ် ပှၤလၢကဟဲဘှီဒီးတၢ်လုၢ်လီၢ်သ့ၣ်တဖၣ်အစုအဂံၢ်အဘါ. ပှၤမ့ၢ်သးကမၤတၢ်ဒီးဟဲမၤတံာ်တာ်မဲာ်ညါ ပတၢ်ဘါယွၤကၠိစ့ၢ်ကီးဒ်လီၤ. နမ့ၢ်ဘါယွၤမ့ၢ်သီၣ်ဒိၣ်ပှၤကွံာ်နၤလၢလဲၣ်, ဒ်န့ၣ်စါအိၣ်မး. စရီတၢ်ဂ့ၢ်ဖိသ့ၣ်တဖၣ်အံၤ တမ့ၢ်တၢ်နီတမံၤဘၣ်. အခဲအံၤအဝဲသ့ၣ်တဖၣ်န့ၣ် ဒ်သိးသုတမၤလၢၤတၢ်န့ၣ် ပှၤမၤလီၤစၢ်အဂံၢ်အဘါ, မၤတံာ်တာ်အီၤလၢအသူၣ်ထီၣ်တၢ်န့ၣ် ပိာ်ဆိန့ၣ်န့ၣ်တဲဒၣ် ငါဝဲဒၣ်ရှ့န့ၣ်, ငါဝဲဒၣ်တရားသူကြီး, ငါဝဲဒၣ်ပှၤကူၣ်ထီၣ်တၢ်ထီဒါအီၤ, ဒ်သိးကမၤဟးဂီၤအီၤ, တုၤလၢပၤရၣ်အစီၤပၤကိရ့ၣ်အမုၢ်နံၤ, တုၤလၢစီၤပၤဒၤယရၤဝ့ၣ်အမုၢ်နံၤန့ၣ်လီၤ. ငါဝဲဒၣ်ခီၣ်လၢာ်ကျိၣ်လၢာ်စ့, ဒီးငါဝဲဒၣ်ရှ့န့ၣ် လၢကဂဲၤဆၢထၢၣ်လၢအဝဲသ့ၣ်တဖၣ်အဂီၢ်, လၢကမၤဟးဂီၤဝဲဒၣ် တၢ်လုၢ်ဟံၣ်လၢစီၤစရူၤဘၤဘ့လးဟဲက့ၤသူၣ်ထီၣ်လီၤ. အအံၤဘၣ်မနုၤအဃိယဘၣ်ပာ်ဖျါလဲၣ်, တနံၤညါအံၤတၢ်ကီန့ၣ်အိၣ်လၢတၢ်လီၢ်ကိးတီၤဒဲး ဘၣ်ဆၣ် ယွၤအခ့အပှၤစီၤစရူၤဘၤဘ့လးန့ၣ် မ့ၢ်ပှၤဒ်လဲၣ်န့ၣ် တၢ်ဂ့ၢ်အိၣ်ခံခါလီၤ. တၢ်ဂ့ၢ်တၢတခါ, နာ်ဒၣ်ထဲယွၤတဂၤလီၤ. တၢ်ဂ့ၢ်ခံခါတခါ, ပၢတၢ်ခဲလၢာ်လၢယွၤအမံၤလီၤ. တၢ်ဂ့ၢ်ခံခါလီၤ. ပကထံၣ်ဝဲဒၣ်စီၤ, ယခ့ယပှၤစီၤစရူၤဘၤဘ့လး ဂဲၤဆၢထၢၣ်ဒၣ်လၢတၢ်ဂ့ၢ်ခံခါလီၤ. တၢတခါလၢမ့ၢ်ဒၣ် နာ်ဒၣ်ထဲယွၤတဂၤလီၤ. အဃိန့ၣ် ပမ့ၢ်ကွၢ်ဝဲဒၣ် ဘၣ်မနုၤအဃိကစၢ်ယွၤမၢအဘီတၢ်လုၢ်ဟံၣ်လဲၣ်. တၢ်ဂ့ၢ်တခါလၢပကြၢးဆိကမိၣ် ပှၤထံဖိကီၢ်ဖိတဘါလၢကစၢ်ယွၤဘၣ်. အဃိန့ၣ် ပကထံၣ်ဘၣ်ဝဲဒၣ် လၢထံကီၢ်တဘ့ၣ်အပူၤန့ၣ် ဒ်သိးယွၤကတိၤတၢ်ဒီးပှၤဂီၢ်မုၢ်ကသ့, ဒ်သိးပှၤဂီၢ်မုၢ်သ့ၣ်တဖၣ်အံၤ တၢ်ကီတၢ်ခဲ ကစၢ်ယွၤကနၢ်ဟူအီၤ ကစၢ်ယွၤကတဲာ်ကတီၤန့ၢ်ဒၣ်တၢ်လီၢ်တတီၤ လၢအမ့ၢ်ဒၣ်တၢ်လုၢ်ဟံၣ်န့ၣ်လီၤ. ဖဲန့ၣ်အခါဒုး ပဝဲသ့ၣ်တဖၣ် ပတသ့ၣ်ညါဘၣ်ဒ်ပနီၢ်ခိအံၤမ့ၢ်ယွၤအတၢ်လုၢ်ဟံၣ်ဘၣ်. ဘၣ်ဆၣ် လၢပစိၤပဆၢကတီၢ်ခရံာ်ဒုးနၢ်ပၢၢ်ပှၤ စီၤပီလူးဒုးနၢ်ပၢၢ်ပှၤအဃိန့ၣ် ပဝဲသ့ၣ်တဖၣ်ပသ့ၣ်ညါဝဲဒၣ်လၢ ပနီၢ်ခိအံၤ ပအိၣ်ဖဲလဲၣ်ဖဲလဲၣ် မ့ၢ်ဒၣ်ယွၤအတၢ်လုၢ်ဟံၣ်လီၤ. တၢ်လၢတၢ်လုၢ်ဟံၣ်စံးတၢ်န့ၣ် မ့ၢ်ဒၣ် တၢ်လၢယွၤကတိၤတၢ်ဒီးအပှၤဂီၢ်မုၢ်သ့ၣ်တဖၣ်, ဒီးပှၤဂီၢ်မုၢ်သ့ၣ်တဖၣ်ကတိၤတၢ်ဒီးကစၢ်ယွၤအလီၢ်န့ၣ် မ့ၢ်ဝဲဒၣ်ကစၢ်ယွၤကတဲာ်ကတီၤသုးကျဲၤန့ၢ်ဝဲဒၣ်တၢ်ထူၣ်ဖျဲးအလီၢ်န့ၣ်လီၤ. အဃိန့ၣ် တနံၤအံၤပကမၤလိသကိး တၢ်ဂ့ၢ်လၢအမ့ၢ်ဒၣ် ယခ့ယပှၤစီၤစရူၤဘၤဘ့လး အခိၣ်တီအဖီလာ်န့ၣ် တၢ်ဂ့ၢ်ခံခါတၢတခါ နာ်ဒၣ်ထဲယွၤတဂၤလီၤ. ဘုရားသခင်တပါးသည်သာလျှင် ငါတို့၏ဘုရားဖြစ်တော်မူ၏။ ယွၤထဲတဂၤဧိၤ အဝဲသ့ၣ်နာ်ဝဲလီၤ. ပကဖးသကိးလံာ်စီဆှံ ပမ့ၢ်ထံၣ်ပဖးသကိး ဒီးပုၢ်ဒ့မုၣ်စ့ၢ်ကီး ယနၢ်ကထိန့ၢ်ပှၤ 1 ယိၤဟၣ်အဆၢဒိၣ် 4, 1 ယိၤဟၣ်အဆၢဒိၣ် 4 အဆၢဖိ 4 န့ၣ် ပကထံၣ်ဘၣ်ဝဲဒၣ် စီၤယိၤဟၣ်ဝဲဒၣ်သိၣ်လိဝဲဒၣ် အဖိအလံၤသ့ၣ်တဖၣ် လၢတၢ်ဂ့ၢ်မနုၤလဲၣ်န့ၣ် ပမ့ၢ်ကွၢ်ဒီးပကထံၣ်ဝဲဒၣ် ဖဲလံာ် 1 ယိၤဟၣ် အဆၢဒိၣ် 4 ပမ့ၢ်ထံၣ်ဒီး ပကဖးသကိးလၢတၢ်သးတဖျၢၣ်ဃီ, ယမ့ၢ်တနၢ်ဟူနာ်က့ ယနာ်သပှၢ်ကတၢၢ်လၢပကဖးစံးထီၣ်ပတြၢၤသကိးကစၢ်လၢလံာ်စီဆှံအဆၢဖိန့ၣ်လီၤ. ဖိဆံးသ့ၣ်ဧၢ, သုဝဲသ့ၣ်အံၤ သုဘၣ်ဃးဒီးယွၤ, သုဘၣ်ဃးဒီးယွၤ, ဒီးသုမၤ သုဘၣ်ဃးဒီးယွၤ, ဒီးသုမၤနၢၤမၤဃၣ်လံအဝဲသ့ၣ်လံ. အဝဲသ့ၣ်န့ၣ် အဲၣ်ဒိးတဲတၢ်မနုၤလဲၣ်, ဝံအဘျၣ်သရၣ်အဘျၣ်, ပှၤလၢဟဲမၤတံာ်တာ်ပှၤ, ပှၤလၢဟဲမၤတံာ်တာ်ပခီၣ်ကါသ့ၣ်တဖၣ်လၢပတၢ်လဲၤဒီးကစၢ်ယွၤလီၤ. အဂ့ၢ်ဒ်အံၤ, ပှၤအိၣ်လၢသုပူၤဒိၣ်န့ၢ်ဒံးပှၤအိၣ်လၢဟီၣ်ခိၣ်အပူၤတက့ၢ်လီၤ. တနံၤညါအံၤသ့ၣ်ညါ ဖိသ့ၣ်လံၤသ့ၣ်သ့ၣ်ညါ, သုမ့ၢ်ကစၢ်ယွၤ, သုဘၣ်ဃးဒီးကစၢ်ယွၤအဃိန့ၣ်, မတၤမးမၤနၢၤသုတသ့ဘၣ်. အဂ့ၢ်ဒ်လဲၣ်, ပှၤလၢအိၣ်လၢသုပူၤန့ၣ် ဒိၣ်န့ၢ်ဒံးပှၤအိၣ်လၢဟီၣ်ခိၣ်ချၢခဲလၢာ်တက့ၢ်လီၤ. လံာ်စီဆှံတဆၢအံၤပထံၣ်ဘၣ်အီၤ တတီၤဝံၤတတီၤစ့ၢ်ကီးန့ၣ်လီၤ. အဃိသတးန့ၣ် ဘၣ်ဃးဒီးလံာ်စီဆှံတဆၢအံၤအတၢ်ဘၣ်ထွဲန့ၣ် ပထံၣ်ဘၣ်ဝဲဒၣ် လၢဝံ ပကထံၣ်ဘၣ်ဝဲဒၣ်လၢ ဝံ ပကထံၣ်ဘၣ်ဖဲစ့ၢ်ကီးဖဲ ခံစီၤပၤအဆၢဒိၣ် 6, ခံစီၤပၤအဆၢဒိၣ် 6 စ့ၢ်ကီး ပကထံၣ်ဝဲဒၣ် အဝံအၤလံၤၡါ အဝဲဒၣ် ဖဲဘၣ်သဂၢၢ်ဝဲဒၣ်ဒီးအၤၡူၢ်အသုးဖိသ့ၣ်တဖၣ်စ့ၢ်ကီး အဝဲဒၣ်သူဝဲဒၣ်တၢ်ကတိၤတထံၣ်ဒီးမၤဂၢၢ်မၤကျၢၤဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်လီၤ. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်တခါအံၤ ဖဲခံစီၤပၤအဆၢဒိၣ် 6 တၢ်ဂ့ၢ်တခါဃီလီၤ. ပှၤအိၣ်လၢသုပူၤ ဒိၣ်န့ၢ်ဒံး ပှၤအိၣ်ဝဲဒၣ်လၢတၢ်ချၢတက့ၢ်လီၤ. အဃိန့ၣ်တနံၤညါအံၤန့ၣ် ပဘၣ်ပာ်သူၣ်ပာ်သး နပိာ်လံယန် သုးခိၣ်ဖးဒိၣ်တဂၤ လၢအဝဲဒၣ်အထံကီၢ်န့ၣ် Nimue Empire, အဝဲထံကီၢ်န့ၣ် မ့ၢ်ဝဲဒၣ် Nimue Empire ဒီးအဝဲဒၣ်ဖဲဒုးတၢ်ဒီးရှုံးဒီးပှၤဖီၣ်ဃာ်အဆၢကတီၢ်န့ၣ် ပှၤသံကွၢ်အီၤ, နပိာ်လံယန်ဧၢ, မ့ၢ်နအဲၣ်ဒိးကတိၤတ့ၢ်တၢ်ကတိၤဖိတထံၣ်ထံၣ် လၢဟီၣ်ခိၣ်အံၤအဂီၢ်ဧါ. အဝဲတဂၤကတိၤဒၣ်တၢ်ကတိၤဖိခံကျိၤသၢကျိၤလီၤ. တဲဝဲဒၣ်ဒ်လဲၣ်, There is the power of soul. တၢ်စုကဝဲၤလၢယစိာ်အီၤသ့ၣ်တဖၣ်အံၤ အစိကမီၤအိၣ်, မ့ၢ်ဃဲၤဒီးနးသ့ၣ်တဖၣ်န့ၣ် အစိကမီၤအိၣ်အဃိသတး ခံပဘၣ်ပျံၤန့ၣ် There is the power of spirits, the power of spirit. နီၢ်သးလၢအအိၣ်ဝဲဒၣ်လၢနပူၤလၢယွၤဟ့ၣ်နၤစ့ၢ်ကီး အိၣ်ဒီးတၢ်စိတၢ်ကမီၤန့ၣ်လီၤ. တၢ်လၢပှၤကညီတဂၤန့ၣ် ကစၢ်ယွၤဟ့ၣ်အီၤခၣ်နၣ်ယံၤထဲလဲၣ်န့ၣ် ယဖးကွၢ်လၢလံာ်တၢ်ကွဲးပူၤန့ၣ် အဃိသတးပကသ့ၣ်ညါအဂီၢ်မး ပှၤမၤကွၢ်နၤန့ၣ် တဲဒၣ် နစုန့ၢ်ပှၤဒွဲၣ်ကွၢ်လၢမံက့န့ၣ်, တၢ်လၢမံက့အတၢ်ကိၢ်အံၤ ဂ့ၤဆိန့ၣ် ကိၢ်န့ၢ်န့ၣ် နတပျၢၢ်ဘၣ်လၢတၢ်ကိၢ်လၢၤဘၣ်. အအံၤမ့ၢ်ဒၣ်ပှၤကညီတဂၤကစၢ်ယွၤဟ့ၣ်ဃာ်ခၣ်နၣ်ယံၤမး, တၢ်အဆါလၢအပကၠီၣ်ကွံာ်ဝဲဒၣ် နတုၤအီၤန့ၣ်န့ၣ် နတသ့ၣ်ညါလၢအမ့ၢ်တၢ်ဆါလၢၤဘၣ်. အအံၤမ့ၢ်တၢ်တခါလၢပှၤကူၣ်ဘၣ်ကူၣ်သ့သ့ၣ်တဖၣ်တဲဝဲဒၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်လၢမၤသးဖဲန့ၣ် ဖဲအဝဲတဲဒၣ် In the end, the spirit is always win. The spirit is always win. တၢ်မၤနၢၤတၢ်နီၢ်နီၢ်န့ၣ် တမ့ၢ်တၢ်ဟဲလၢတၢ်အချၢဘၣ်. တၢ်မၤနၢၤတၢ်နီၢ်နီၢ်န့ၣ်မ့ၢ်ဒၣ် တၢ်လၢအိၣ်ဝဲဒၣ်လၢနပူၤ လၢအမ့ၢ်ကစၢ်ယွၤန့ၣ်လီၤ. အဃိပကထံၣ်ဘၣ်ဒၣ်ဖဲ ခံစီၤပၤအဆၢဒိၣ် 6 န့ၣ် ဝံအၤလံၤၡါ အဝဲဒၣ်အိၣ်ဝဲဒၣ်လၢဝ့ၢ်တဝ့ၢ်, အမံၤလၢဝ့ၢ်ဒိသၣ်န့ၣ်လီၤ. ဝ့ၢ်ဒိသၣ် မ့ၢ်ဝ့ၢ်ဆံးဆံးဖိလီၤ. ဖဲအဝဲဒၣ်အိၣ်ဝဲဒၣ်လၢဝ့ၢ်ဒိသၣ်အဆၢကတီၢ်န့ၣ် အၤၡူၢ်အသုးခိၣ်, အၤၡူၢ်အစီၤပၤပျၢ်လီၤဝဲဒၣ်အသုးခိၣ်သ့ၣ်တဖၣ်, ပမ့ၢ်ကွၢ် 6 ဆၢဖိ 1, ပမ့ၢ်ကွၢ်ဒီတဆၢအံၤမ့ၢ်ဒၣ်တၢ်ဂ့ၢ်တခါန့ၣ်လီၤ. ပျၢ်လီၤဝဲဒၣ်အသုးခိၣ်သ့ၣ်တဖၣ်, စူၤရံသုးခိၣ် ပျၢ်လီၤဝဲဒၣ်, စူၤရံစီၤပၤပျၢ်လီၤသုးခိၣ်လၢကဟဲကွၢ်ဝဲဒၣ်အံၣ်စရ့လး တၢ်ခူသူၣ်သ့ၣ်တဖၣ်လၢကဟဲဒုးဝဲဒၣ်အံၣ်စရ့လးလီၤ. အဝဲသ့ၣ်တဲထီၣ်အသးန့ၣ် လၢဝဲၢ်သဒ့ မတၤမးသ့ၣ်ညါတသ့ဘၣ်. ဘၣ်ဆၣ်ဖဲပကထံၣ်ဘၣ်ဝဲဒၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်တခါအံၤန့ၣ် ပကထံၣ်ဘၣ်ဝဲဒၣ် ဖဲအဝဲဒၣ် အန့ၣ် အၤၡူၢ်အသုးဟဲဆီလီၤအသးန့ၣ် ပကထံၣ်ဘၣ်ဒၣ်ဖဲအၤၡူၢ်အသုးဟဲဆီလီၤအသးန့ၣ် ပကထံၣ်ဘၣ်ဝဲဒၣ်လၢတၢ်မနုၤမၤအသးလဲၣ်န့ၣ် ဝံအၤလံၤၡါန့ၣ် တဲဝဲဒၣ်ဒ်အံၤ, အံၣ်စရ့လးအစီၤပၤဧၢ, လဲၤ, လဲၤလၢတၢ်လီၢ်တတီၤန့ၣ် စူၤရံအစီၤပၤ အဝဲဒၣ်ဟဲကူၣ်လိာ် ဒီးဃုသ့ၣ်ညါအံၣ်စရ့လး အတၢ်အိၣ်ခူသူၣ်န့ၣ်လီၤ. ပမ့ၢ်ကွၢ်ဒၣ်လၢ 6 ဆၢဖိ 8 န့ၣ် ပကထံၣ်ဘၣ်ဝဲဒၣ် အဝဲသ့ၣ်ဟဲဆီလီၤအသးလံ. အဃိသတးလဲၤဒီးဒုးထူထီၣ်န့ၣ်တက့ၢ်. အဝဲသ့ၣ်လဲၤဒီးဒုးထူထီၣ် တကးဒံးဘၣ် ပမ့ၢ်ကွၢ်တဘျီဝံၤတဘျီ မၤခူသူၣ်ဝဲဒ်န့ၣ်န့ၣ် ပကထံၣ်ဘၣ်ဖဲ 10 န့ၣ် စူၤရံသုးခိၣ်ကမၢကမၣ်ဒီးတၢ်ကတိၤလၢတဲဝဲဒၣ်ဒ်လဲၣ်. အံၣ်စရ့လးအစီၤပၤမၢလီၤတၢ်ဆူတၢ်အလီၢ်လၢယွၤအပှၤကညီစံးဘၣ်အီၤလၢအဂ့ၢ်အကျိၤဒီး ဒီးဒုးတိာ်အသးလၢအီၤဒီးပလီၢ်အသးဖဲန့ၣ်ဒီး ထဲတဘျီခံဘျီဧိၤတမ့ၢ်ဘၣ်. တမ့ၢ်တဘျီ တမ့ၢ်ခံဘျီဘၣ်. ဟဲဒုၣ်ဒါဟဲတဘျီဂ့ၤတဘျီန့ၣ် ဝံအၤလံၤၡါတဲဘၣ်ဒၣ်အံၣ်စရ့လးအစီၤပၤလဲၤ, ပှၤဟဲကိးခူသူၣ်တၢ်ဖဲန့ၣ်လီၤ. အဃိတနံၤညါအံၤ ခါစံးထီၣ်ပတြၢၤ 91 တဲဝဲဒၣ်လဲၣ်, ကစၢ်ယွၤလၢအပၢပှၤန့ၣ် တဟ့ၣ်ပှၤလီၤတံၢ်ဘၣ်. ဘၣ်သ့ၣ်သ့ၣ်ပတသ့ၣ်ညါတၢ်အိၣ်ဒံးအါမး, ဘၣ်ဆၣ်တနံၤညါအံၤန့ၣ် ကစၢ်ယွၤ အဝဲဒၣ်ပျၢ်လီၤဝဲဒၣ် အကလူးသ့ၣ်တဖၣ် ဒီးဒုးသ့ၣ်ညါဝဲဒၣ် ခီဖျိလၢဝံန့ၣ်လီၤ. အဃိန့ၣ် ပကထံၣ်ဘၣ်ဖဲစူၤရံအသုးခိၣ်ဖးဒိၣ်န့ၣ် အဝဲဒၣ်သးဒိၣ်တၢ်, ဒီးဟဲကဝီၤဃာ်ဒၣ် ဒီတနၤဟဲကဝီၤဃာ်ဒၣ်ဝ့ၢ်ဒိသၣ်န့ၣ်လီၤ. ဒီးပှၤကဝီၤနၤဝံၤနတၢ်လဲၤဃ့ၢ်ဖျဲၣ်, နဃ့ၢ်အလီၢ်တအိၣ်လၢၤဘၣ်. ဖဲန့ၣ်ပကထံၣ်ဘၣ်ဒၣ်လၢ ဝံအၤလံၤၡါအပျဲၢ်တဂၤန့ၣ် ပျံၤတၢ်ဖုးတၢ် တုၤလၢနပျံၤတၢ်န့ၣ် နအိၣ်တၢ်လီၢ်တအိၣ်လၢၤဘၣ်. တဲဒၣ်ကဲ ပကမၤဒ်လဲၣ်ကစၢ်ဧၢ, စူၤရံဟဲကဝီၤဃာ်ပှၤလၢာ်လံ. ဖဲန့ၣ်ပကထံၣ်ဘၣ်ဒၣ်လၢဝံအၤလံၤၡါတဲအဝဲဒၣ်အပျဲၢ်ဒ်လဲၣ်, တဲဒၣ်အပျဲၢ်ဒ်လဲၣ်, ပကထံၣ်ဘၣ်ဒၣ်ဖဲ 16 တဲဝဲဒၣ်အပျဲၢ်လၢအမ့ၢ်ဒၣ် ဟဲက့ၤတဲအီၤတဂၤန့ၣ်, ဒီးစံးဝဲဒၣ် ပျံၤတၢ်တဂ့ၤ, အဂ့ၢ်ဒ်အံၤ, ပှၤအိၣ်ဒီးပှၤအံၤအါန့ၢ် ပှၤအိၣ်ဒီးအီၤတက့ၢ်လီၤ. ပကထံၣ်ဘၣ်ဝဲတၢ်ကတိၤခံခါတခါ, မုၢ်ဂၤလၢတၢယွၤအဆၢဒိၣ် 4 ဆၢဖိ 4 တဘျီလံ, ခံစီၤပၤအဆၢဒိၣ် 6 ဆၢဖိ 16. အဃိတနံၤအံၤ တၢ်ကွၢ်ဆၢၣ်မဲာ်, တၢ်ကွၢ်ဆၢၣ်မဲာ် ဒီးတၢ်ကီတၢ်ခဲသ့ၣ်တဖၣ်အံၤန့ၣ် မ့ၢ်တၢ်လၢအအိၣ်လၢတၢ်လီၢ်ကိးတီၤဒဲးန့ၣ်လီၤ. အအံၤမ့ၢ်တၢ်တခါလၢ တနံၤညါအံၤပကသ့ၣ်ညါလၢ ကစၢ်ယွၤလၢအအိၣ်လၢပပူၤတဂၤအံၤန့ၣ် ဆူၣ်န့ၢ်ဒံးတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤလၢပပူၤ လၢပကလဲၤခီဖျိအီၤန့ၣ်လီၤ. အဃိဒ်သိးမုၢ်ဂၤပတၢ်ဘၣ်ထွဲ လၢတၢ်ဂ့ၢ်တမံၤန့ၣ် နာ်ဒၣ်ထဲယွၤတဂၤလီၤန့ၣ် ယအဲၣ်ဒိးမၤဒ်လံာ်စီဆှံ အသီတတီၤလၢပဝဲသ့ၣ်ဘၣ် ပကဟံးန့ၢ်ကဒီး ကစၢ်ယွၤအတၢ်အၢၣ်လီၤ ဒ်လီၤတံၢ်တက့ၢ်လၢပဝဲကိးဂၤဒဲးအဂီၢ်န့ၣ် တၢမိၤၡ့အဆၢဒိၣ် 26 အဆၢဖိ 24, တၢမိၤၡ့အဆၢဒိၣ် 26 အဆၢဖိ 24 န့ၣ် ပမ့ၢ်ထံၣ်ပဖးသကိးသ့ဝဲဒၣ်စ့ၢ်ကီးန့ၣ်လီၤ. တၢမိၤၡ့အဆၢဒိၣ် 26 အဆၢဖိ 24, ဒီးလဲၤထီၣ်ဖဲန့ၣ်ဆူဘ့းၡဘါလီၤ. ဒီးလၢမုၢ်နၤတနၤန့ၣ် ယွၤလီၣ်ဖျါထီၣ်အသးလၢအီၤဒီးစံးဝဲဒၣ်, ယဲဒၣ်အံၤ ယမ့ၢ်နပၢ်စီၤအၤဘြၤဟၣ်အကစၢ်လီၤ. ပျံၤတၢ်တဂ့ၤ, အဂ့ၢ်ဒ်အံၤ ယအိၣ်ဒီးနၤ, ဒီးယကဆိၣ်ဂ့ၤနၤ, ဒီးမၤအါထီၣ်နချံနသၣ်လၢ ယခ့ပှၤစီၤအၤဘြၤဟၣ်အခိၣ်အဃိလီၤ. တမ့ၢ်စီၤအၤဘြၤဟၣ်ဘၣ်ဒီး အဖိခွါ ဒီးတနံၤညါအံၤန့ၣ် ပာ်ဆူဖိလံ, ဘၣ်ဆၣ်ကစၢ်ယွၤအတၢ်အၢၣ်လီၤတပျၢ်ဘၣ်. အဃိလံာ်ဧ့ၤဘြံၤအပူၤပာ်ဖျါဒၣ် 68 န့ၣ် ကစၢ်ယွၤတမၤကဒံကဒါတၢ်အၢၣ်လီၤလၢပှၤလၢအသန့ၤသးလၢအီၤဒီးပှၤလၢအမုၢ်လၢ်တၢ်လၢအီၤနီတဘျီဘၣ်န့ၣ်လီၤ. အအံၤမ့ၢ်ဝဲဒၣ်တၢ်တခါလၢပကဟံးန့ၢ် ပကကွၢ်ဝဲဒၣ် ပကထံၣ်ဝဲဒၣ် လံာ်စီဆှံအတၢ်မ့ၢ်တၢ်ဖဲန့ၣ်န့ၣ် မၤသးဒ်လဲၣ်. လၢစီၤအၤဘြၤဟၣ်အစိၤန့ၣ် ပကထံၣ်ဘၣ်ဝဲဒၣ် တၢ်လီၢ်လၢအမ့ၢ်ဒၣ်ကရၢ်, ပယီၤဒုးကိးဒၣ်လၢ က့ၤယၤ န့ၣ်, မ့ၢ်ကွၢ်ဖဲမိၤၡ့ 26 ဆၢဖိ 1 န့ၣ်, တၢ်သၣ်ဝံၤလီၤဒိအိၣ်ထီၣ်တမ့ၢ်လၢစီၤအၤဘြၤဟၣ်အစိၤဘၣ်, လၢအဖိခွါအစိၤနာ်က့ အိၣ်ထီၣ်စ့ၢ်ကီးန့ၣ်လီၤ. စီၤတနံၤညါအံၤ တၢ်သၣ်ဝံၤလီၤဒိန့ၣ် တအိၣ်ဝဲဒၣ်ထဲတစိၤဘၣ်နီၤ, အိၣ်ဝဲဒၣ်တစိၤဝံၤတစိၤ တစိၤဝံၤတစိၤန့ၣ် ပကထံၣ်ဘၣ်ဒၣ် ဖဲန့ၣ်န့ၣ် ပှၤအါဂၤဃုဝဲဒၣ် တၢ်အီကုၢ်အီပှဲၤအလီၢ်န့ၣ်လီၤ. ကစၢ်ယွၤအဖိအလံၤသ့ၣ်တဖၣ် ဆၢကတီၢ်ဖဲန့ၣ် ပကမၤဒ်လဲၣ်. ပကထံၣ်ဘၣ်ဒၣ်လၢစီၤအံၤစဲးလၢအမ့ၢ်ဝဲဒၣ် စီၤအၤဘြၤဟၣ်အဖိန့ၣ်, ကစၢ်ယွၤလီၣ်ဖျါထီၣ်အသးလၢအမဲာ်ညါဒီးစံးဝဲဒၣ်, လဲၤလီၤဆူကီၢ်အဲၤကူပတူးတဂ့ၤ. လဲၤတဂ့ၤ, အိၣ်လၢကီၢ်လၢယကစံးဘၣ်နၤအပူၤတက့ၢ်. အဃိယတဲ တၢ်လၢပှၤလၢအသန့ၤသးလၢကစၢ်ယွၤန့ၣ် အဝဲဒၣ်ကနာ်ဒၣ်ကစၢ်ယွၤအကလုၢ်လီၤ. နာ်ဒၣ်ကစၢ်ယွၤလီၤ. တနာ်ဝဲဒၣ်န့ဆၢၣ်, တနာ်ဝဲဒၣ်တၢ်အိၣ်သးဘၣ်. အဃိသတးန့ၣ် အဝဲဒၣ်ကစၢ်တဲလဲၤတဂ့ၤဒီးတလဲၤဝဲစဲဃဲၤဘၣ်. ကစၢ်ယွၤတဲ ယကအိၣ်ဒီးနၤ, အဃိတနံၤအံၤမုၢ်ဒီးဟုမ့ၢ်တအိၣ်နာ်က့ ကစၢ်ယွၤတဲယကအိၣ်ဒီးနၤ, ယကဆိၣ်ဂ့ၤနၤလီၤ. တၢ်လၢတၢ်ဆိၣ်ဂ့ၤ ပမ့ၢ်ကွၢ်လၢလံာ်စီဆှံပူၤန့ၣ် ယိၤဟၣ်အဆၢဒိၣ် 1 အဆၢဖိ 16 န့ၣ် ယွၤဒီကထြၢတၢ်ဆိၣ်ဂ့ၤဆူတၢ်ဆိၣ်ဂ့ၤအဖီခိၣ်လီၤ. ထါရိမ့ၤအဆၢဒိၣ် 8 အဆၢဖိ 32 န့ၣ်တဲဒၣ်လဲၣ်, ပကထံၣ်ဘၣ်ဝဲဒၣ် ရိမ့ၤ 8:32 တဲဒၣ်, ကစၢ်ယွၤလၢတလီခီဘၣ်အဖိခွါဒီးဟ့ၣ်လီၤပှၤတၢ်ခဲလၢာ်တဂၤ ဃုာ်ဒီးဖိခွါကဟ့ၣ်တၢ်ခဲလၢာ်န့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ပဝဲသ့ၣ်တဖၣ် ကစၢ်ယွၤဟ့ၣ်ပှၤထဲတၢ်ဆိၣ်ဂ့ၤတကးဘၣ် ဟ့ၣ်ဃုာ်ပှၤဒီးတၢ်ဆိၣ်ဂ့ၤအကစၢ်လံ. အဃိန့ၣ်တနံၤညါအံၤ စီၤအံၤစဲး မ့ၢ်ပှၤတဂၤလၢ အသ့ၣ်ညါဝဲဒၣ်လၢကစၢ်ယွၤတဲအီၤလဲၤတဂ့ၤဘျီ အဝဲတလဲၤဘၣ်. ဒီးထံကီၢ်လၢနအိၣ်တၢ်ဒ်နဘၣ်မၤတၢ်လီၤ. ပကထံၣ်ဘၣ်လၢဝ့ၢ်ကရၣ်အပူၤလီၤ. ဝ့ၢ်ကရၣ်အပူၤန့ၣ် အဝဲဒၣ်ပှၤအါဂၤသူၣ်တၢ်ဖျးတၢ်တကဲ တၢ်သၣ်ဝံၤလီၤဒိအိၣ်ဝဲဒၣ်အဆၢကတီၢ်န့ၣ် အဝဲဒၣ်ဖှံတၢ်လၢထံကီၢ်တဘ့ၣ်န့ၣ်အပူၤန့ၣ်လီၤ. ပကထံၣ်ဘၣ်ဒၣ်လၢဖှံတၢ်လၢထံကီၢ်တဘ့ၣ်န့ၣ်အပူၤန့ၣ်လီၤ. အဃိန့ၣ် ပမ့ၢ်ကွၢ်ဖဲ 12, 1 မိၤၡ့ 26 အဆၢဖိ 12 န့ၣ်, ဒီးစီၤအံၤစဲးဖှံတၢ်လၢကီၢ်တဘ့ၣ်အပူၤ မုၢ်ကလၢကစၢ်ယွၤတဲအီၤအပူၤန့ၣ်, တၢ်လၢနံၣ်တနံၣ်ဧိၤန့ၣ်, နံၣ်တနံၣ်န့ၣ် ဒိးန့ၢ်တၢ်အါန့ၢ်အလီၢ်အဆး 100, ဒီးယွၤဆိၣ်ဂ့ၤအီၤလီၤ. ဖဲန့ၣ်ပှၤလၢတခီဘီမုၢ်ဖိသ့ၣ်တဖၣ် လၢအသုးလီၢ်သုးကျဲသ့ၣ်တဖၣ်န့ၣ်တဲလဲၣ်, ပှၤတဂၤအံၤဒိၣ်ထီၣ်ဒ်ယံာ်ဒ်ဒိၣ်ထီၣ်, ပှၤကညီန့ၣ်ဃ့ၢ်ထီဃ့ၢ်လီၤ. ဘၣ်ဆၣ်ပှၤလၢအသန့ၤသးလၢယွၤန့ၣ် ဒ်ယံာ်ဒ်ဒိၣ်ထီၣ်တုၤအဒိၣ်ထီၣ်ဒိၣ်မးလီၤ. အဂ့ၢ်ဒ်အံၤ, အိၣ်ဒီးကစၢ်ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ်လီၤ. အဃိသတးန့ၣ် တနံၤညါအံၤန့ၣ် ကစၢ်ယွၤမ့ၢ်ကစၢ်ယွၤတဂၤလၢ ပှၤလၢအသန့ၤသးလၢအီၤအဂီၢ်န့ၣ် ပှၤအဂၤအဂီၢ်တၢ်ကီတၢ်ခဲဘၣ်ဆၣ် ပှၤလၢအဒိကနၣ်ကစၢ်ယွၤအကလုၢ်ကထါန့ၣ် ပကထံၣ်ဘၣ်ဒၣ်ဖဲတၢ်မနုၤလဲၣ်, တၢ်ဆိၣ်ဂ့ၤအဆး 100, ရာခိုင်နှုန်းပြည့်ပြည့် အဝဲဒၣ်ဟ့ၣ်ဝဲဒၣ် အလီၢ်အါန့ၢ်အလီၢ်အဆး 100 န့ၣ်လီၤ. အအံၤမ့ၢ်တၢ်တခါလၢ ပှၤကညီသးမၤန့ၢ်ဒၣ် 100% လီၤ. ဘၣ်ဆၣ်ကစၢ်ယွၤမၤဝဲဒၣ် more than 100%. 2 စီၤပၤအဆၢဒိၣ် 6 ဆၢဖိ 3 ကစၢ်ယွၤလၢအမဲာ်ဆဲးလီၤသးလၢစီၤမိၤၡ့တဲလဲၣ်, ယဲဒၣ်ယမ့ၢ်တၢ်လၢယမ့ၢ်လီၤ. ပမ့ၢ်ကွၢ်လၢ အန့ၣ် ကလီၤဝါလံာ်စီဆှံတဲဒၣ် El Shaddai အဃိသတး အန့ၣ်တနံၤသရၣ်မုၣ်ဆၢန့ၢ်က့ၤသး El Shaddai, El Shaddai တၢ်ဆိၣ်ဂ့ၤကစၢ်, ကစၢ်လၢနလ့မ့ၢ်အီၤတန့ၢ်ဘၣ်, မ့ၢ်ကစၢ်တဂၤလၢဟ့ၣ်တၢ်အါန့ၢ်ဒံးတၢ်လၢနလ့မ့ၢ်အီၤသ့န့ၣ်လီၤ. အဃိန့ၣ် ခီဖျိလၢအဝဲဒၣ်ဘၣ်ဆိၣ်ဂ့ၤ အဃိသတးတနံၤအံၤ နဘၣ်ဆိၣ်ဂ့ၤပှၤကွၢ်နၤတလိၤဘၣ်. ပှၤပဒိၣ်လၢအမ့ၢ်ဝဲဒၣ်ထံကီၢ်လၢအပၢဒၣ်ပှၤပျ့ၡါသးဖိ, လၢအမ့ၢ်ဒၣ်ပှၤပျ့ၡါသးဖိ မၤတံၢ်ဘီဒီးမၤပှဲၤအီၤဒီးဟီၣ်ခိၣ်, လၢအဝဲဒၣ်ဒိၣ်ထီၣ်ထီထီၣ်အဃိန့ၣ် ပကထံၣ်ဘၣ်ဒၣ်လၢ အဝဲဒၣ်ဖဲန့ၣ်လဲၤတုၤဝဲဒၣ်အလီၢ်န့ၣ် ခူၣ်ဝဲဒၣ်ထံပူၤတၢ်လီၢ် ဖဲန့ၣ်နခူၣ်ထံပူၤတညီဘၣ်, ဘၣ်ဆၣ်အဝဲဒၣ်ခူၣ်ထံပူၤတပူၤဒီးထံထီၣ်, ခူၣ်ထံပူၤခံပူၤဒီးထံထီၣ်, ဒ်သိးမၤကပူၤဝဲဒၣ်လၢ အကၠီၣ်တွ့ ပှဲၤလၢအိၣ်လၢကၠီၣ်တွ့တပၤဒ်သ့ၣ်ညါလီၤ. ပှၤခူၣ်ထံပူၤတခါဒီး လဲၤတိဒီးလဲၤဘ့ၣ်ဘၣ်တၢ် မံၤအီၤကၠီၣ်တွ့န့ၣ် နခူၣ်တဘ့ၣ်လဲၤဘၣ်. အဃိသတးန့ၣ် ပညါတဂၤ ဟဲဒီး တဲဝဲဒၣ် သရၣ်ဧၢ ဟဲဘါထုကဖၣ် ပကခူၣ်ထံပူၤ, ဒီးနကခူၣ်, တဲဝဲဒၣ်ဟဲဘါယွၤ ကစၢ်ယွၤမၤသ့လီၤ. ဖဲန့ၣ်ယသ့ၣ်နီၣ်ယသးဒီး ယလဲၤဖးန့ၢ်အီၤလံာ်စီဆှံတဆၢအံၤ, လံာ်စီဆှံတဆၢအံၤလၢယသ့ၣ်နီၣ်ဒီးစီၤအံၤစဲးန့ၣ်, ဖဲအဝဲဒၣ်သုးအသးတတီၤတတီၤတတီၤန့ၣ်, ပထံၣ်ဘၣ်ဝဲဒၣ်လၢခူၣ်ဝဲဒၣ်ထံပူၤသ့ၣ်တဖၣ်, ဒီးထံပူၤလၢခူၣ်ဝဲကိးပူၤဒီးထံထီၣ်လီၤ. ဘါထုကဖၣ် မဆါဃီဆဲးဖိတဲသရၣ်ဧၢ ထံထီၣ်လံ, အိ တၢ်တခါအံၤမ့ၢ်ဒၣ်ကစၢ်ယွၤအဘျုးလီၤ. တၢ်လီၢ်လၢပှၤထံၣ်ဒီးလဲၤဘ့ၣ်ဘၣ်တၢ်ဆါအံၤန့ၣ်, တနံၤအံၤကစၢ်ယွၤအကလုၢ်ကထါတီန့ၣ်လီၤ. အဃိသတးန့ၣ် ပှၤထံဖိကီၢ်ဖိလၢအိၣ်ဖဲန့ၣ်တဖၣ်တဲဒၣ်ဒ်လဲၣ်, စီၤအဘံမ့လ့းန့ၣ် တဲဝဲဒၣ်ဒ်လဲၣ်, စီၤအံၤစဲးဧၢ ဟးထီၣ်ကွံာ်, ဟးထီၣ်ဖံ, နၤတဂၤန့ၣ် နဘၣ်ဆိၣ်ဂ့ၤဒိၣ်န့ၢ်ပှၤအဃိသတး ဟးထီၣ်ကွံာ်ဖံ, နကွၢ်ဖံတဲ အဆၢဖိ 16 န့ၣ်, နစူၢ်န့ၢ်ပှၤလီၤ, နမ့ၢ်အိၣ်ခါန့ၣ် နကဒိးဘၢပှၤခဲလၢာ်, ဟးထီၣ်ကွံာ်ဖံ ဟးထီၣ်ကွံာ်ဖံ နဆိကမိၣ်တဘၣ်ဘၣ်, အိ တၢ်လီၢ်တတီၤအံၤ, ယမၤတၢ်အဆင်ပြေလံ, ဘၣ်ဆၣ်ပှၤဒုးဆှံးအီၤ, အဝဲဒၣ်ဟးထီၣ်ဆူကရၢ်, ဒီးကရၢ်န့ၣ်, ပမ့ၢ်ကွၢ်ဒီးအဝဲဒၣ်လဲၤတုၤဝဲဒၣ်လၢပျဲၢ် 20 န့ၣ်ဝဲဒၣ်, လၢကရၢ်န့ၣ် ခီဖျိလၢပှၤမီထီၣ်ကွံာ်အီၤတဘျီ, ဒီးအဝဲဒၣ်လဲၤတုၤကဒီးလၢအ့စ့ၣ်န့ၣ်, လဲၤတုၤဝဲဒၣ်လၢတၢ်လီၢ်ဖဲန့ၣ်န့ၣ်, ထံပူၤတပူၤလၢမုၢ်ကဝဲခူၣ်ဝဲဒၣ်န့ၣ်န့ၣ် ခီဖျိလၢပှၤကွၢ်သိသ့ၣ်တဖၣ်အံၣ်လီၤအသး, ဒီးအဝဲဒၣ်ဆှံကဒီးဝဲဒၣ်ခူၣ်ဝဲဒီးထံပူၤသီတပူၤ, ဖဲအဝဲဒၣ် လဲၤတုၤဝဲဒၣ်တၢ်လီၢ်အီၣ်လီၢ်ဖဲန့ၣ် ခူၣ်ဝဲဒီးထံပူၤထံထီၣ်ဒီးလီၤ. အဃိတနံၤအံၤတၢ်လၢ ကစၢ်ယွၤအဖိအလံၤသ့ၣ်တဖၣ်လဲၤတုၤတၢ်အလီၢ်န့ၣ် ပကထံၣ်ဘၣ်ဝဲဒၣ် ထံထီၣ်ဝဲဒၣ်လီၤ. ဒီးထးခူၣ်ဝဲဒၣ်အသီတပူၤ လၢအမ့ၢ်ဝဲဒၣ်လၢစံတနၤ တၢ်လၢယမၤလိန့ၣ်တခါန့ၣ် အဝဲဒၣ်ဘၣ်ဆှၢဝဲဒၣ်တတီၤဝံၤတတီၤ တတီၤဝံၤတတီၤအံၤ တမ့ၢ်ဝဲဒၣ်အဝဲတၢ်သုးတၢ်ကျဲၤဘၣ်နီၤ. ကစၢ်ယွၤ သုးကျဲၤတၢ်လၢတၢ်ကီအဆၢကတီၢ်လၢ ကြၢးမ့ၢ်တၢ်လီၢ်လၢနကဘၣ်အိၣ်ဒီးဆး နကဘၣ်အိၣ်ထီဘိဖဲလဲၣ်. လၢထူၣ်ခူၣ်ဝဲဒီးထံပူၤလၢအမ့ၢ်စံတနၤထံထီၣ်ဒီး ဘၣ်ဆၣ်ဖဲန့ၣ်စ့ၢ်ကီး အဝဲဒၣ်တအိၣ်ဂၢၢ်ဆိးကျၢၤဘၣ်. ဘၣ်ဆၣ်ပမ့ၢ်ကွၢ်ဖဲအဆၢဖိ 22 န့ၣ် ဖဲဟးထီၣ်ကွံာ်ဝဲဒၣ်ဒီးခူၣ်လီၤထံပူၤအဂၤတပူၤဒီးတအ့ၣ်လိာ်ဘၣ်အသးလၢၤဘၣ်. အဝဲန့ၣ်အဂ့ၢ်ဘၣ်ဒီးကိးဝဲအမံၤလၢရဃိဘိး, ဒီးစံးဝဲဒၣ်အဂ့ၢ်ဒ်အံၤ, ခဲကနံၣ်အံၤ ယွၤမၤလံအလီၢ်လၢပဂီၢ်လံ. ကဘၣ်ကိးဝဲဒၣ်တၢ်လီၢ်လၢတၢ်မနုၤလဲၣ်, ကရၢ်, ကရၢ်န့ၣ်ဆူ အ့စ့ၣ်, အ့စ့ၣ်ဖဲစံတနၤ, စံတနၤဝံၤမးလၢခံရဃိဘိးမး, အဝဲဒၣ်ကစၢ်ယွၤကတဲာ်ကတီၤန့ၢ်အီၤ တၢ်လီၢ်လၢအဝဲဒၣ်ကအိၣ်ဘၣ်ဝဲဒၣ်ဖဲန့ၣ်န့ၣ်လီၤ. ဖဲန့ၣ်မးအဝဲဒၣ်ကစၢ်ယွၤအၢၣ်လီၤတၢ်ဒီးအီၤ, ဒ်ယအိၣ်ဒီးနပၢ်စီၤအၤဘြၤဟၣ်အသိးန့ၣ်, ယကအိၣ်ဒီးနၤ ပျံၤတၢ်တဂ့ၤ. အဂ့ၢ်ဒ်အံၤ, ယအိၣ်ဒီးနၤ, ယကဆိၣ်ဂ့ၤနၤ, ဒီးမၤအါထီၣ်နချံနသၣ်လၢယခ့ယပှၤန့ၣ်လီၤ. အဃိန့ၣ်တနံၤညါအံၤ, ပှၤလၢယွၤအိၣ်ဒီးန့ၣ်ဆူၣ်ဒၣ်ထီဘိလီၤ, တစၢ်နီတဘျီဘၣ်. ပှၤလၢယွၤအိၣ်ဒီးန့ၣ်ဆူၣ်ဒၣ်ထီဘိလီၤ. အဃိန့ၣ်တနံၤညါအံၤ ယသ့ၣ်နီၣ်ထီၣ်တံၤသကိးတဂၤ ပယီၤဧၢ, အဝဲဒၣ်အဲၣ်ဒိးကတိၤလိကီသးကညီကျိာ်, ဖဲန့ၣ်ယသ့ၣ်နီၣ်ဒ် အဝဲဒၣ်သံကွၢ်ဝဲဒၣ်, တၢ်လၢန့ၣ်ကီလၢန့ၣ် ပှၤကိးလၢကညီကျိာ်ဒ်လဲၣ်, နအိၣ်ဆူၣ်ဧါ, နအိၣ်ဆူၣ်ဧါ. အဘျီအဝဲဒၣ်ထံၣ်ဝဲဒၣ် ပှၤကညီသးပှၢ်တဂၤဘျီ သးကနုာ်ဆဲးဝဲဒၣ်တဲ အဖုအဖု နဆူၣ်အိၣ်ဧါ. လၢန့ၣ်ဘၣ်တဲက့ၤဒ်လဲၣ်စံးဆၢက့ၤတဘၣ်, နအိၣ်ဆူၣ်ဧါကဲနဆူၣ်အိၣ်ဧါ. အဃိသတးန့ၣ် တနံၤညါအံၤဒ်ပသ့ၣ်ညါဘၣ်လၢပှၤလၢအအိၣ်ဒီးကစၢ်ယွၤဒ်န့ၣ်, နဆူၣ်န့ၣ် ပှၤလၢယွၤအဃိန့ၣ်လီၤ. တၢ်ကီတၢ်ခဲဒုးသုးအဝဲဒၣ်လၢတၢ်လီၢ်အဘၣ်န့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် 26 အဆၢဖိ 26 န့ၣ်, စီၤပၤလၢမုၢ်ကအမီဟးထီၣ်ကွံာ်အီၤ, ပှၤထံဖိကီၢ်ဖိသ့ၣ်တဖၣ်ခဲလၢာ်န့ၣ် ဟဲက့ၤဝဲဒၣ်လၢအအိၣ် တဲဝဲဒၣ်လၢစီၤအံၤစဲး အိၣ်ဒီးပှၤ, နဲမ့ၢ် နဘၣ်ဆိၣ်ဂ့ၤ, နဘၣ်ဆိၣ်ဂ့ၤန့ၣ် ပဝဲပကဘၣ်ဆိၣ်ဂ့ၤဃုာ်ဒီးနၤအဂီၢ်, အိၣ်ဒီးပှၤန့ၣ်တက့ၢ်. နမ့ၢ်ပှၤဘၣ်ဆိၣ်ဂ့ၤလၢယွၤလီၤ. 29 န့ၣ်တဲလဲၣ်, မ်မၢနလဲၤတၢ်မုာ်မုာ်အသိးန့ၣ်တက့ၢ်. ခဲကနံၣ်အံၤ နမ့ၢ်ပှၤဘၣ်တၢ်ဆိၣ်ဂ့ၤလၢယွၤလီၤ. ပဝဲသ့ၣ်တဖၣ်အံၤ ဒ်စီၤအံၤစဲးကစၢ်ယွၤအၢၣ်လီၤတၢ်ဒီးအသိးန့ၣ် ပမ့ၢ်ပှၤဘၣ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. အဃိသတးန့ၣ် ပကအီၣ်ဒီးလံာ်စီဆှံအသီတတီၤ လၢပကဟံးန့ၢ်သကိး လံာ်စီဆှံဘၣ်ထွဲလိာ်အသးလၢဘၣ်ဃးဒီး မုၢ်ကပှၤလၢအနာ်န့ၢ်ယွၤအဂီၢ် ကစၢ်ယွၤအၢၣ်လီၤတၢ်ဒ်လဲၣ်. စကၤရယၤ, ဝံစကၤရယၤအဆၢဒိၣ် 4 ဘၣ်သ့ၣ်သ့ၣ်လံာ်စီဆှံတနံၤညါအံၤလၢပဖးအီၤသ့ၣ်တဖၣ်အံၤ မ့ၢ်လံာ်စီဆှံလၢပဖးအီၤစှၤကျါပာ်မး, စကၤရယၤ, အဃိမုၢ်ဆါကၢၢ်ပမၤဝဲဒၣ် တၢ်သ့ၣ်နီၣ်တၢ်ဘါအံၤသ့ၣ်နီၣ် commissions အဝဲဒၣ်အိၣ်လၢ Bakersfield န့ၣ် တဲဝဲဒၣ်ဒ်လဲၣ်, သးပှၢ်မ့ၢ်လီၤဘၣ်ဃိၣ်ခံနံၣ်ဖးလံာ်စီဆှံကတၢၢ်လွံၢ်ဝီ, လီၤဘၣ်ဃိၣ်ခံနံၣ်ဖးလံာ်စီဆှံကတၢၢ်လွံၢ်ဝီ, အစးတုၤလၢအဆိ အစးတုၤလၢအဆိ, ဘၣ်ဆၣ်တုၤလၢအက့ၤ ဟးထီၣ်လၢအဃိၣ်, အိၣ်တဘျုးနံၣ်ဟဲဟးအီၤလၢသးအိၣ်, သးသူအပၢ်ခဲနဖးလံာ်စီဆှံကတၢၢ်တဂၤ, တဲတကတၢၢ်ဒံး အိၣ်တဘျုးနံၣ်လံ. စီၤ တၢ်လၢပအဲၣ်ဒိးတဲန့ၣ် တနံၤညါအံၤပဝဲသ့ၣ်တဖၣ် ပကြၢးမ့ၢ်ပှၤသ့ၣ်တဖၣ်လၢ ဖးလံာ်စီဆှံဆူၣ်ဆူၣ် ဘၣ်ပမ့ၢ်ကွၢ်ဒီးစကၤရယၤအိၣ်ဖဲလဲၣ်န့ၣ် ပဝဲသ့ၣ်တဖၣ် ပကထံၣ်ဝဲဒၣ်စ့ၢ်ကီးတဘျီဃီတဘျီဃီန့ၣ်လီၤ. စကၤရယၤအဆၢဒိၣ် 4 အဆၢဖိ 6 ပကထံၣ်ဘၣ်ဒၣ် 6 တုၤလၢ 8 ဖဲန့ၣ် ပကထံၣ်ဘၣ်ဒၣ်ဖဲပူၤဒ့မုၢ်စ့ၢ်ကီး အဝဲဒၣ်ထိပၠးစ့ၢ်ကီးပှၤလၢလံာ်စီဆှံအံၤအဃိန့ၣ် ပသးခု လၢပဖးသကိးဒ်သိးသိးသ့န့ၣ်လီၤ. ကဲ ပကဖးသကိး စကၤရယၤအဆၢဒိၣ် 4 အဆၢဖိ 6 တုၤလၢ 8 န့ၣ် တဲဝဲဒၣ်ဒ်လဲၣ်. ဒီးစံးဆၢယွၤ, ဒီးကတိၤတၢ်ဒီးယွၤ, ဒီးစံး အဝဲအံၤမ့ၢ်ယွၤအကလုၢ်လၢစီၤစရူၤဘၤဘ့လး, ဒီးစံးဝဲဒၣ် တမ့ၢ်ဘၣ်လၢတၢ်အဂံၢ်အဘါဘၣ်, တမ့ၢ်ဘၣ်လၢတၢ်စိကမီၤဘၣ်, မ့ၢ်လၢယသးလီၤ. တၢ်သုးမုၢ်ဂီၢ်မ့ၢ်ယွၤစံးဝဲဒၣ် ကစၢ်ယွၤတဲဝဲဒၣ်စီၤစရူၤဘၤဘ့လးဧၢ, တၢ်မၤနၢၤန့ၣ် တမ့ၢ်လၢနစိနကမီၤအဃိဘၣ်, တမ့ၢ်လၢနစုကဝဲၤအဃိဘၣ်. တနံၤအံၤတၢ်မၤနၢၤတၢ်နီၢ်နီၢ်န့ၣ် မ့ၢ်တၢ်ဟဲလၢကစၢ်ယွၤအအိၣ်န့ၣ်လီၤ. လၢယသး, အဃိသတးတုၤပတဲဝဲဒၣ်ယသး, ကစၢ်ယွၤအတၢ်မၤနၢၤန့ၣ် ပထံၣ်ဘၣ်အီၤ လၢစီၤဒၤဝံးလဲၤဒုးတၢ် ဒီးစီၤကၤလံယါဖဲ 1 ၡမူၤအ့လးအဆၢဒိၣ် 17, 1 ၡမူၤအ့လးအဆၢဒိၣ် 17 ဖဲန့ၣ် ပကထံၣ်ဘၣ်ဝဲဒၣ် တၢ်လၢကစၢ်ယွၤမ့ၢ်ယသးလီၤန့ၣ် စီၤဒၤဝံးဖဲလဲၤအိၣ်လၢတၢ်ဒုးပျီနာ်က့ အဝဲဒၣ်သ့ၣ်ညါဝဲဒၣ်လီၤ. အဃိသုးခိၣ်ဖးဒိၣ်တၢ်တဲလဲၣ်, ကစၢ်ယွၤဧၢ, တုၤယစးထီၣ်တၢ်ဒုးဒီးသ့ၣ်နီၣ်ယၤတက့ၢ်, ယသ့ၣ်နီၣ်နၤတချုးလၢၤဘၣ်. ဘၣ်ဆၣ်ပထံၣ်ဘၣ်ဒၣ်လၢစီၤဒၤဝံး အဝဲဒၣ်ဖဲ 17 အဆၢဖိ 45 န့ၣ် တဲဝဲဒၣ်ဒ်လဲၣ်, စီၤဒၤဝံးစံးဘၣ်ပှၤဖလ့ၡသးဖိ, နဟဲဆူယအိၣ်ဒီးနးဒီးဘီဒီးကတီၤလီၤ. မ့မ့ၢ်ယဲဒၣ်အံၤ ယဟဲဆူနအိၣ်လၢတၢ်သုးမုၢ်ဂီၢ်မုၢ်အယွၤအမံၤ, အံၣ်စရ့လးအပှၤသုးမုၢ်ဂီၢ်မုၢ်အကစၢ်လၢနမၤတရီတပါ, အဝဲလဲၤစိာ်ကစၢ်ယွၤလၢအသးပူၤနၤ ဘၣ်သ့ၣ်သ့ၣ်ဘီနးနတထံၣ်ဘၣ်, ဘၣ်ဆၣ်စိာ်ဝဲဒၣ်ကစၢ်ယွၤလၢအသးဒီးမၤနၢၤတၢ်န့ၣ်လီၤ. အအံၤမ့ၢ်ဝဲဒၣ်ယွၤအိၣ်ဝဲဒၣ်လၢအဝဲဒၣ်သးပူၤအဃိန့ၣ် ပကဖးသကိးလံာ်စီဆှံတနီၤ ပကတဲပသရၣ်မုၣ်အါမုၢ်ဖး, ပဖးထဲတဂၤဘျီမ့ၢ်ပှၤနၢ်ဟူ ပတဲပသရၣ်မုၣ်အါမုၢ်ဖးလီၤ. ထါစံးထီၣ်ပတြၢၤ 20 ဆၢဖိ 7, ပကဒုးဖးလံာ်စီဆှံခံဆၢနီၤ, အဝဲမ့ၢ်ပသရၣ်မုၣ်နဲၣ်ရွဲၣ်, ဒီးမ့ၢ်ပှၤတဂၤလၢဖးလံာ်စီဆှံရှဲမးအဃိန့ၣ် ပကဒုးဖးဒီးပကနၣ်က့ၤကသါ, စံးထီၣ်ပတြၢၤ 20 ဆၢဖိ 7 န့ၣ် တဲဝဲဒၣ်ဒ်လဲၣ်, ပကနၣ်သကိး ပှၤတနီၤနီၤသန့ၤအသးလၢလ့ၣ်ကဟၣ်တဖၣ်, ဒီးပှၤတနီၤနီၤလၢကသ့ၣ်တဖၣ်လီၤ. မ့မ့ၢ်ပဝဲဒၣ်အံၤ ပကသ့ၣ်နီၣ်ထီၣ်က့ၤယွၤပကစၢ်အမံၤလီၤ. တၢ်ဘျုးခံတီၤတတီၤ, ထါစံးထီၣ်ပတြၢၤ 33 ဆၢဖိ 16. စီၤပၤလၢအတုၤလၢတၢ်အုၣ်က့ၤခီၣ်က့ၤအီၤလၢအသုးမုၢ်အါအဃိန့ၣ် တအိၣ်ဘၣ်နီတဂၤဘၣ်. ပှၤအဆူၣ်န့ၣ်တပူၤဖျဲးလၢပှၤလၢအဂံၢ်ဆူၣ်အဘါဆူၣ်အဃိဘၣ်. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤန့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲး, ထါစံးထီၣ်ပတြၢၤ 20 န့ၣ် အဆၢဖိ 7 န့ၣ်တဲဒၣ်လဲၣ်, မ့မ့ၢ်ပဝဲဒၣ်အံၤ ပသ့ၣ်နီၣ် အခီပညီန့ၣ် anytime ပအိၣ်ဖဲလဲၣ်ဂ့ၤဖဲလဲၣ်ဂ့ၤ, တၢ်လၢပဘၣ်မၤအီၤန့ၣ် မ့ၢ်ဒၣ်ပသ့ၣ်နီၣ်ကစၢ်ယွၤလၢအဆိန့ၣ်လီၤ. ပသ့ၣ်နီၣ်ကစၢ်ယွၤလၢအဆိန့ၣ်လီၤ. အဃိတနံၤအံၤပထံၣ်ဘၣ်ပှၤလၢဟ့ၣ်ဝဲဒၣ် God's first, ယလဲၤလၢအီစထြ့လယါခါ ယလဲၤတုၤလၢအမါတဂၤဟံၣ် သုဘၣ်သ့ၣ်သး ယဲက့ၤမဲာ်ညါ ယကွဲးဃာ်လၢဟံၣ် Jesus is here and rest. နလဲၤနုာ်လီၤတဘျီဃီဘ့ၣ်လီၤခီၣ်ဖံးန့ၣ် နထံၣ်ဝဲဒၣ် Jesus is here and rest. ပှၤအိၣ်ဝဲဒၣ်လၢတၢ်လီၢ်တတီၤန့ၣ်အပူၤန့ၣ် မတၤမၤတဖီၣ်ဖိ တၢ်ပှၤသ့ၣ်ညါခရံာ်အိၣ်ဝဲဒၣ်ဖဲဒီးအိၣ်ဘှံးဝဲဒၣ်ဖဲလီၤ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီး ပဘၣ်သ့ၣ်ညါဝဲဒၣ် ပတၢ်သန့ၤ ပဘၣ်သ့ၣ်နီၣ်အီၤထီဘိန့ၣ်မ့ၢ်ဒၣ်ကစၢ်ယွၤလီၤ. သုးဖိလၢကုၢ်က့ၤခီၣ်က့ၤပှၤ, ကသ့ၣ်သုးဖိလၢကုၢ်က့ၤခီၣ်က့ၤပှၤ တအိၣ်ဝဲဘၣ်. ပှၤလၢအဟ့ၣ်ပှၤတၢ်မၤနၢၤနီၣ်ဝံ စကၤရံယၤ အဆၢဒိၣ် 4 ဆၢဖိ 6 န့ၣ်တဲဒၣ် မ့ၢ်ဝဲဒၣ်သးန့ၣ်လီၤ. သးလၢအမ့ၢ်ဝဲဒၣ်တၢ်မနုၤလဲၣ်, အဟဲလၢကစၢ်ယွၤလၢအိၣ်ဒီးနၤအံၤန့ၣ်လီၤ. ခံခါတခါ, ကစၢ်ဖးဒိၣ်တဖျၢၣ်ဧၢ, နမ့ၢ်မတၤလဲၣ်. ကစၢ်အဲၣ်ဒိးတဲတၢ်ကီတၢ်ခဲ အဃိသတးန့ၣ် မးသဲအဆၢဒိၣ် 17 လၢသုတၢ်စူၢ်တၢ်နာ်မ့ၢ်အိၣ်ထဲသိးတပာ်ခံဒီးသုကစၢ်, ကယဲၢ်တၢ်ကီသ့ၣ်တဖၣ်, နမ့ၢ်တၢ်မနုၤလဲၣ်. စီၤစရူၤဘၤဘ့လးအမဲာ်ညါန့ၣ် နကကဲထီၣ်တၢ်ပျီလီၤ. တၢ်ကစၢၢ်လၢမ့ၢ်ဒၣ် တၢ်နီၣ်တၢ်ဘျးတခါအံၤန့ၣ် ကကဲထီၣ်ဒၣ် ကွင်းပြင် ကွင်းပြင်, ကကဲထီၣ်ဒၣ်တၢ်ပျီလီၤ. ကဟဲစိာ်လၢာ်အခိၣ်တဖျၢၣ်, အိၣ်ဒီးတၢ်ကိးထီၣ် မ်တၢ်ဘျုးဖှိၣ် မ်တၢ်ဘျုးဖှိၣ်ဘၣ်အီၤတက့ၢ်. နကွၢ် တၢ်လီၢ်လၢတၢ်ကီတၢ်ခဲအဆၢကတီၢ်န့ၣ် ကဲထီၣ်တၢ်ဘျုးတၢ်ဖှိၣ်အအံၤစ့ၢ်ကီး, စီၤစရူၤဘၤဘ့လးကစၢ်ယွၤအၢၣ်လီၤအီၤစ့ၢ်ကီးန့ၣ်လီၤ. အဃိတနံၤအံၤ ပဝဲသ့ၣ်တဖၣ်တၢ်ကီတၢ်ခဲဒုးအိၣ် ဘၣ်ဆၣ်ကစၢ်ယွၤ မ့ၢ်ပှၤတဂၤလၢသန့ၤသးလၢ ပှၤသန့ၤသးလၢအီၤ ဒုးကဲထီၣ်ဒၣ်ပျီလၢတၢ်ဘၣ်ဆိၣ်ဂ့ၤအလီၢ်န့ၣ်လီၤ. တမံၤကွၢ်ကဒီး 8 န့ၣ်တဲဝဲဒၣ်ဒ်လဲၣ်, ယွၤကလုၢ်ဘၣ်ယၤဒီးစံးဝဲဒၣ်, စီၤစရူၤဘၤဘ့လးလၢအစုပာ်လီၤဟံၣ်တဖျၢၣ်အံၤ, အခီၣ်ထံးဒီးအစုန့ၣ်ကမၤဝံၤအီၤ, ဒီးသုကသ့ၣ်ညါလၢတၢ်သုးမုၢ်ဂီၢ်မုၢ်ယွၤမၢလီၤယၤဆူသုလီၤ. တၢ်လၢစီၤစရူၤဘၤဘ့လးလၢအမ့ၢ်စီၤယွၤအခ့အပှၤန့ၣ် အဝဲဒၣ်တမၤတၢ်တပံၤတဝးဘၣ်. အဝဲဒၣ်မၤတၢ်တုၤလၢအကတၢၢ်, မၤစးထီၣ်ဝဲဒၣ်တၢ်လုၢ်လီၢ်တခါ တၢ်ကွၢ်ဆၢၣ်မဲာ်အိၣ်, တၢ်ကီတၢ်ခဲအိၣ်, ဘၣ်ဆၣ်အဝဲဒၣ် မ့ၢ်ဝဲဒၣ် ယွၤအခ့အပှၤစီၤစရူၤဘၤဘ့လးအဃိန့ၣ်, မၤဝဲတၢ်လုၢ်ဟံၣ်တုၤလၢအကတၢၢ်ဒီး ပာ်စီဆှံဘၣ်ဝဲဒၣ် ပမ့ၢ်ကွၢ်ဖဲအ့စြၤအပူၤန့ၣ် ပထံၣ်ဘၣ်ဝဲန့ၣ်လီၤ. အဃိတၢ ယခ့ယပှၤစီၤစရူၤဘၤဘ့လး မ့ၢ်ဒၣ်ပှၤဒ်နၤယၤန့ၣ်လီၤ. ဘၣ်ဆၣ်အဝဲဒၣ် မ့ၢ်ပှၤလၢအနာ်ကစၢ်ယွၤအဃိန့ၣ်, တၢ်ခဲလၢာ်န့ၣ်ကစၢ်ယွၤ ဒုးလၢဒုးပှဲၤထီၣ်အီၤခီဖျိလၢ အဝဲဒၣ်အတၢ် နာ်န့ၢ်ယွၤန့ၣ်လီၤ. ယနာ်သပှၢ်ကတၢၢ် ပဝဲသ့ၣ်တဖၣ်ကိးဂၤဒဲးစ့ၢ်ကီး ပကအိၣ်သူၣ်လီၤပသး လၢတနံၤညါအံၤ ယခ့ပှၤစီၤစရူၤဘၤဘ့လး လၢတၢ်နာ်ထဲကစၢ်ယွၤတဂၤန့ၣ်တက့ၢ်. ခံခါတခါ ဒီးအကတၢၢ်တခါန့ၣ် မ့ၢ်ဒၣ် ပၢတၢ်ခဲလၢာ်လၢယွၤအမံၤ, ပၢတၢ်ခဲလၢာ်လၢယွၤအမံၤ. တနံၤညါအံၤ ယတၢ် အဝဲ ယဖံဖုတၢ် အအံၤမ့ၢ်ဝဲဒၣ် ပတၢ်ပဆွေပမျိုးတၢ် တမ့ၢ်ဘၣ်. တနံၤညါအံၤ ထံကီၢ်တဘ့ၣ်မ့ၢ်ဝဲဒၣ် ပဝဲသ့ၣ်တဖၣ်ပတၢ်ပၢတမ့ၢ်ဘၣ်. တနံၤညါအံၤတၢ်လၢ ပှၤလၢအသန့ၤသးလၢကစၢ်ယွၤန့ၣ် အဝဲသ့ၣ်တဖၣ်တၢ်ခဲလၢာ်န့ၣ် ပၢဝဲလၢယွၤအမံၤန့ၣ်လီၤ. အဃိအံၤမ့ၢ်တၢ်လၢပဘၣ်ဆိကမိၣ်က့ၤအီၤ လၢထါညါပမၤလိလံာ်စီဆှံန့ၣ်လီၤ. အဃိတၢ်လၢကစၢ်ယွၤအဝဲဒၣ် ပှၤလၢဟ့ၣ်အီၤတၢ်လီၢ် ပကထံၣ်ဘၣ်ဝဲဒၣ် လၢအဝဲဒၣ်မၤတၢ်လၢလၢပှဲၤပှဲၤန့ၣ် ပကကွၢ်ဝဲဒၣ်ဖဲ လံာ်ခံမိၤၡ့အဆၢဒိၣ် 12 အဆၢဖိ 7, 8 န့ၣ် ဟ့ၣ်ဝဲဒၣ် စီၤမိၤၡ့ အတၢ်ခွဲးတၢ်ယာ်ထဲလဲၣ်န့ၣ် ပကထံၣ်ဘၣ်ဒၣ် စီၤမိၤၡ့အဝဲဒၣ် ဟ့ၣ်တၢ်ဆၢကတီၢ်ခဲလၢာ်လၢကစၢ်ယွၤအသိးဒီး ပကထံၣ်ဘၣ်ကစၢ်ယွၤစ့ၢ်ကီးဟ့ၣ်အီၤတၢ်ခဲလၢာ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ခံမိၤၡ့အဆၢဒိၣ် 12 အဆၢဖိ 7 တုၤလၢ 8, ခံမိၤၡ့အဆၢဒိၣ် 12 အဆၢဖိ 7 တုၤလၢ 8, ပမ့ၢ်ထံၣ်ဒီးပကဖးသကိး, ခံမိၤၡ့ 12 အဆၢဖိ 7 တုၤလၢ 8 န့ၣ် ပကထံၣ်ဘၣ်ဒၣ်တဲလဲၣ်, ပကထံၣ်ဘၣ်ဒၣ် လွံၢ်မိၤၡ့, sorry, လွံၢ်မိၤၡ့ 12:7, 8, sorry, လွံၢ်မိၤၡ့ 12 အဆၢဖိ 7, 8 ပကထံၣ်ဘၣ်ဒၣ်လၢလွံၢ်မိၤၡ့, ဖဲန့ၣ်ပကထံၣ်ဘၣ်ဒၣ်စီၤမိၤၡ့ကစၢ်ယွၤဟ့ၣ်အီၤ တၢ်အၢၣ်လီၤအီလီၤ special chance လၢအမ့ၢ်ဒၣ်ပှၤလၢအလဲၤတၢ်ဒီးကစၢ်ယွၤတဂၤန့ၣ် တဲဒၣ်လဲၣ်, ယခ့ယပှၤစီၤမိၤၡ့ တမ့ၢ်ဘၣ်ဒ်န့ၣ်ဘၣ်. အဲၣ်ဒိးတဲဒၣ်တဒ်သိးသုဘၣ်. ဒီးတမ့ၢ်ဝဲဒၣ် ပှၤတဂၤလၢအအိၣ်မူဖှံဖှံ လဲၤဖှံဖှံဖိလၢယဂီၢ်ဘၣ်. တနံၤညါအံၤ ပဘၣ်ပာ်သူၣ်ပာ်သး ပဝဲပသ့ၣ်ဖှံလီၤ လၢကစၢ်ယွၤအဂီၢ်, ပမၤတၢ်ပီးပီးန့ၣ်, ပမၤလၢခးဖှံဖှံဖိဒ်တန့ၢ်ဘၣ်. အဃိသတးကစၢ်ယွၤတဲ အဝဲတဒ်န့ၣ်ဘၣ်. ပကထံၣ်ဘၣ်ဒၣ်ဖဲတဲ မ့ၢ်ပှၤလၢအကလုၢ်တီလၢယဟံၣ်ပူၤဒီဟံၣ်ညါလီၤ. အဝဲဒၣ်ဖဲအနုာ်ဝဲဒၣ်လၢ ယဒဲစီဆှံပူၤမ့ၢ်ဂ့ၤ, ဖဲအိၣ်ဝဲဒၣ်လၢ ယမၢဝဲဒၣ်အဆှၢပှၤအံၣ်စရ့လးန့ၣ် မ့ၢ်ပှၤတဂၤလၢအသးတီဒီးယၤ စးထီၣ်လၢအဟးထီၣ် တုၤလၢအဝဲဒၣ်အကတၢၢ်ထံန့ၣ်လီၤ. အဃိပကထံၣ်ဘၣ်တဲလဲၣ် ယကတိၤတၢ်ဒီးအီၤထးခိၣ်ဆူထးခိၣ်, ပှၤပတဲ face to face နီၤ, အဝဲတဲထးခိၣ်ဆူထးခိၣ်, စီၤမိၤၡ့ကတိၤဘၣ်တၢ်ဒီးကစၢ်ယွၤလၢအထးခိၣ်, ဒီးကစၢ်ယွၤစ့ၢ်ကီးကတိၤတၢ်ဒီးအီၤလၢအထးခိၣ်လီၤ. အါတက့ၢ်ပှၤအံၣ်စရ့လးနၢ်ပၢၢ်ဒၣ် ကစၢ်ယွၤန့ၣ် မ့ၢ်ထံၣ်ဝဲန့ၣ်သံလီၤ. အဃိသတးန့ၣ် ကစၢ်ယွၤအမဲာ်န့ၣ် မတၤမၤထံၣ်တသ့ဘၣ်. ဘၣ်ဆၣ်စီၤမိၤၡ့ အဝဲကတိၤဘၣ်တၢ်ဒီးကစၢ်ယွၤလၢထးခိၣ်ဒီးထးခိၣ်, လၢတၢ်အိၣ်ဖျါထံဝဲ, ဒီးလၢတၢ်ကတိၤဒိတမ့ၢ်ဘၣ်, တမ့ၢ်ဘၣ်နီၢ်ဆါလၢတၢ်ကတိၤဒိဘၣ်. ယွၤအက့ၢ်အဂီၤန့ၣ် ကထံၣ်ဘၣ်ဝဲလီၤ. မၤသးဒ်န့ၣ်ဒီး သုကတိၤထီဒါ ကစၢ်ယွၤဒီတဒၢအခ့အပှၤနီၤ, ကစၢ်ယွၤန့ၣ်ဒီတဒၢအခ့အပှၤလီၤ. သုကတိၤထီဒါယခ့ပှၤစီၤမိၤၡ့န့ၣ် သုတပျံၤဘၣ်ဧၢ, သုတပျံၤဘၣ်, မ့ၢ်အဘၣ်မနုၤလဲၣ်. ယခ့ယပှၤစီၤမိၤၡ့, စီၤစရူၤဘၤဘ့လး, စီၤမိၤၡ့စ့ၢ်ကီး ပတဲအီၤသ့န့ၣ်လီၤ. အဝဲဒၣ်မ့ၢ်တဂၤလၢကစၢ်ယွၤအၢၣ်တၢ်အၢၣ်လီၤတၢ်ဒီးလၢ အမ့ၢ် Moses is my servant. အဝဲဒၣ်မ့ၢ်ဝဲဒၣ် ယခ့ယပှၤလၢအသးတီဒီးယၤ လၢယကတိၤတၢ်ဒီးအီၤလၢ mouth to mouth, lips to mouth, mouth နီၤ, လၢအဝဲဒၣ်ထံၣ်ဝဲဒၣ်ယၤ, ဒီးအဝဲဒၣ်ကတိၤတၢ်ဒီးယၤန့ၣ်လီၤ. အအံၤမ့ၢ်တၢ်တခါလၢတၢ်ခွဲးတၢ်ယာ်ဖးဒိၣ်လၢ စီၤမိၤၡ့ဖဲအဒိးပၢဒိးဆှၢအသးလၢကစၢ်ယွၤ, ဒီးအဒိးပၢပှၤအံၣ်စရ့လးသ့ၣ်တဖၣ်န့ၣ် ကစၢ်ယွၤအၢၣ်လီၤတၢ်ဒီးအီၤလီၤလီၤဆီဆီန့ၣ်လီၤ. ဆိတနံၤညါအံၤန့ၣ် ပကက့ၤကွၢ်လံာ်စီဆှံတၢ်ဘၣ်ထွဲ လၢအက့စီၤစရူၤဘၤဘ့လးန့ၣ်အိၣ်ဝဲဒၣ် ဘၣ်ဆၣ်အဖုဖးဒိၣ်, အဖုဖးဒိၣ် လၢလံာ်စီဆှံပူၤစ့ၢ်ကီးဖျါဝဲဒၣ်န့ၣ်လီၤ. ပကကွၢ်သကိး ဖဲယံးရမံယၤ 22 န့ၣ် စီၤစရူၤဘၤဘ့လးအဖုန့ၣ် မ့ၢ်မတၤလဲၣ်. အဝဲစ့ၢ်ကီး ဆွေစဉ်မျိုးဆက် လၢအမ့ၢ်ဝဲဒၣ် စီၤဒၤဝံးဒူၣ်ဖိထၢဖိသ့ၣ်တဖၣ်အဃိ ကစၢ်ယွၤအၢၣ်လီၤတၢ်ဒီးအီၤအပသံၣ်ထူစ့ၢ်ကီးန့ၣ်လီၤ. လၢလံာ်စီဆှံပူၤဘၣ်သ့ၣ်သ့ၣ် ပကသ့ၣ်ညါပသံၣ်န့ၣ် စီၤယိၤသးမၤန့ၢ်ပသံၣ်တဘိ လၢစီၤပၤဟ့ၣ်ဒိးန့ၢ်တၢ်ပျဲ, ဒီးပကသ့ၣ်ညါဘၣ်လၢစီၤဟၤမၣ်ပသံၣ်န့ၣ် လၢလီၢ်ခံစီၤအၤမၣ်အပသံးန့ၣ် တုၤလၢစီၤမၤတကဲအိၣ်တဘိ, ဖိသဒါပသံးတဘိ, ပသ့ၣ်ညါဘၣ်ဒီး ပသံးသ့ၣ်တဖၣ်အိၣ်ဝဲဒၣ်. အဃိစ့ၢ်ကီး ပကထံၣ်ဘၣ်ဒၣ်ပသံးဖံတဘိ ပကကွၢ်ဝဲဒၣ်ဖဲယံးရမံယၤ 22 အဆၢဖိ 24 ဒီးဆူညါန့ၣ် ပမ့ၢ်ကွၢ်ပကထံၣ်ဘၣ်ဒၣ် ယံးရမံယၤ 22 အဆၢဖိ 24 တဲဒၣ်, ယမူယဲ ယွၤစံးဝဲဒၣ်, အဃိသတး စီၤယိၤၡူန့ၣ်တဲဒၣ်အံၣ်စရ့လးသ့ၣ်တဖၣ်, ယသ့ၣ်ညါလၢယွၤအမူဝဲတဂၤအိၣ်လၢသုသုကျါန့ၣ်လီၤ. တနံၤအံၤကစၢ်ယွၤလၢအမူဝဲတဲလဲၣ်, ယူဒၤအစီၤပၤစီၤယဟိယၤခံၣ်, တၢ်လၢစီၤယဟိယၤခံၣ်န့ၣ် မ့ၢ်ဝဲဒၣ်စီၤစူၤဘၤဘ့လးအဖုဖးဒိၣ်, ဒီးပှၤတဂၤအံၤဖဲကဲစီၤပၤအခါန့ၣ် အသးအိၣ် 18 နံၣ်လီၤ. ပှၤတဲာ်ထီၣ်စီၤပၤန့ၣ်မ့ၢ်မတၤလဲၣ်, စီၤပၤနဘူၤကၤန့စၢ်, အဝဲဒၣ်တဲာ်ထီၣ်အီၤ, ဒီးအဝဲကဲထီၣ်ဘၣ်စီၤပၤ, ဘၣ်ဆၣ်တကဲဘၣ်စီၤပၤအါဘၣ်န့ၣ် ဘၣ်တၢ်က့ၤဖီၣ်အီၤလီၤ. ပှၤတဂၤအံၤန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤအၢၣ်လီၤတၢ်ဒီးဒ်လဲၣ်. စီၤကၤနနံယၤ မ့မ့ၢ်တၢ်စ့ပနီၣ်လၢယစုထွဲဘၣ်ဃးဒီးယကထုးကွံာ်နၤဖဲန့ၣ်, အဝဲဒုးမ့ၢ်ပှၤတဂၤလၢကစၢ်ယွၤစ့ပနီၣ်ဃာ်အီၤဘၣ်ဆၣ် မ့ၢ်ကစၢ်ယွၤထုးကွံာ်အီၤ လၢအဝဲဒၣ်ပၢတၢ်ဒ်သိးအပၢ်သ့ၣ်တဖၣ်လၢ ပျၢၤသ့ၣ်တဖၣ်ပၢတၢ်ဒီးတမၤဂ့ၤတၢ်အဃိသတးန့ၣ်, ပကထံၣ်ဘၣ်ဒၣ် ကစၢ်ယွၤတဲ ပှၤလၢအဃုနသးသမူ, ပှၤလၢနပျံၤအီၤသ့ၣ်တဖၣ်ကချုးန့ၢ်နၤ, ဘၤဘူလိၣ်ကမၤနၢၤနၤ, ဒီးတကးဒံးဘၣ် ပှၤက့စ့ဖိသ့ၣ်တဖၣ် နကလီၤဘၣ်လၢအစုပူၤ, တုၤကစၢ်ယွၤ အခ့အပှၤတလဲၤတၢ်ဒီးကစၢ်ယွၤ မ့မ့ၢ်နာ်က့ စီၤစရူၤဘၤဘ့လးအမျိုးနာ်က့လီၤ. ပကထံၣ်ဘၣ်လၢကစၢ်ယွၤမၤကတၢၢ်တၢ်အၢၣ်လီၤလီၤ. ဟီၣ်ခိၣ် ဖဲ 29 န့ၣ် နးကတၢၢ်လီၤ. ဟီၣ်ခိၣ်, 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 ကနၣ်ယွၤအကလုၢ်တက့ၢ်. ယွၤစံးဒ်အံၤ, ကွဲးန့ၢ်ပှၤအ့ၣ်လၢပှၤတူၢ်ဖိ, အဝဲပၢတၢ်အဆွေမျိုးပျက် ဒီးတကးဒံးဘၣ်, ယွၤစံးဒ်အံၤ, တဲလဲၣ်, ပှၤလၢအတဘီၣ်ထီၣ်တညီထီၣ်ဘၣ်, တနံၤညါအဝဲဒၣ်တဘီၣ်ထီၣ်တညီထီၣ်ဘၣ်, တစိၤဒၣ်အီၤ, ပှၤလၢအချံသၣ်အကျါန့ၣ် တဘီၣ်ထီၣ်တညီထီၣ်ဘၣ်, ဟ့ၣ်သးစူၤခါလီၤပျံၤနီၤ, ဒီးတဆ့ၣ်နီၤဘၣ်လၢစီၤဒၤဝံးအလီၢ်ပစိာ်အဖီခိၣ်ဘၣ်, တပၢဘၣ်တၢ်လၢယူဒၤအပူၤနီတဘျီလၢၤဘၣ်. ပှၤတဂၤအံၤ အဝဲဒၣ်ခီဖျိလၢ မ့ၢ်ပှၤတဂၤလၢတပၢတၢ်ဒ်ကစၢ်ယွၤအသိး, ကစၢ်ယွၤတၢ်ဘၣ်သးအသိး, ကစၢ်ယွၤထုးကွံာ်အီၤ ပကထံၣ်ဘၣ်ကဲထီၣ်တူၢ်ဖိလၢလီၢ်ဆ့ၣ်နီၤ, ကဲထီၣ်တူၢ်ဖိလၢဆွေမျိုး, ကဲထီၣ်ဒၣ်တူၢ်ဖိလၢတၢ်ခဲလၢာ်အဃိန့ၣ်, ပကက့ၤကွၢ်က့ၤတဟါညါပလံာ်စီဆှံ လၢမ့ၢ်ဒၣ်ဃးက့ၤ လၢဝံဃးက့ၤအဆၢဒိၣ် 2 အဆၢဖိ 23 န့ၣ်, ကစၢ်ယွၤအဲၣ်ဒိးဒုးနၢ်ပၢၢ်ဒီး မၤ ဒုးလၢထီၣ်ပှဲၤထီၣ်ပဝဲသ့ၣ်တဖၣ်လၢတၢ်ဂ့ၢ်မနုၤသ့ၣ်တဖၣ်လဲၣ်န့ၣ် ပမ့ၢ်ကွၢ်က့ၤ ဖဲဝံဃးက့ၤအပူၤန့ၣ် ပကထံၣ်ဘၣ်ဝဲဒၣ် ဖဲ 23 န့ၣ် တဲဒၣ်လဲၣ် တၢ်လၢမုၢ်တနံၤအံၤ, ယခ့ပှၤစီၤၡလတံအ့လးအဖိခွါစီၤစရူၤဘၤဘ့လး, ယကပာ်နၤဒ်တၢ်စဲပနီၣ်အသိး, တၢ်မူက စီၤယဟိယၤကံၣ်လၢတၢ်စဲပနီၣ်အသိး, အဂ့ၢ်ဒ်အံၤ, တၢ် ပကထံၣ်ဘၣ်ဒၣ် လံာ်စီဆှံလၢအဝဲဒၣ်ပာ်ဖျါဝဲဒၣ်ဖဲ ပကထံၣ်ဝဲဒၣ် လၢအိၣ်ဖျါဝဲဒၣ်လၢပဝဲသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢစီၤစရူၤဘၤဘ့လး လၢကစၢ်ယွၤ အဝဲဒၣ် တဲဝဲဒၣ်ဖဲန့ၣ် ပကထံၣ်ဘၣ်ဝဲဒၣ် လၢ လံာ်စီဆှံပူၤန့ၣ် ပာ်ဖျါဒၣ်စ့ၢ်ကီး လၢပကမၤလိန့ၢ် လၢလံာ်စီဆှံတခါအံၤန့ၣ် အိၣ်ဖျါဝဲဒၣ် ထံထံဆးဆး လၢပဝဲသ့ၣ်တဖၣ် လၢပဝဲသ့ၣ်တဖၣ် ပကဟံးန့ၢ်အီၤ ဒီးမူထွဲအီၤန့ၣ်လီၤ. အဃိန့ၣ် တနံၤအံၤဖဲကစၢ်ယွၤဆှၢဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် 2 မိၤၡ့အဆၢဒိၣ် 40 အဆၢဖိ 38 န့ၣ် ကစၢ်ယွၤဆှၢဒၣ်အံၣ်စရ့လးလၢ theocracy ပကထံၣ်ဘၣ်ဒၣ်လၢမုၢ်နၤခီန့ၣ် ဆှၢဒၣ်လၢ မ့ၣ်အူအထူၣ်, ဒီးလၢမုၢ်ဆါခီန့ၣ် ဆှၢဒၣ်လၢတၢ်အၢၣ်အထူၣ်လီၤ. လၢမုၢ်နၤဂ့ၤဂ့ၤ, လၢမုၢ်ဆါဂ့ၤဂ့ၤန့ၣ် ကစၢ်ယွၤဆှၢပှၤအံၣ်စရ့လးဖိသ့ၣ်တဖၣ် တသံတပှၢ်ဘၣ်, အခီၣ်ဖံးတလီၤတထီၣ်တဲာ်ဘၣ်, အအီကံတလီၢ်လံၤဘၣ်, ဒုၣ်ဒါမတၤမၤမၤနၢၤတန့ၢ်ဘၣ်. ဘၣ်ဆၣ်ပှၤအံၣ်စရ့လးဖိသ့ၣ်တဖၣ် လဲၤတၢ်လၢယွၤတၢ်ပၢတၢ်ဆှၢပူၤဒၣ်ကယၢၢ်န့ၣ် လဲၤထံၣ်ဘၣ်ဝဲဒၣ် တၢ်လီၢ်လၢအဝဲသ့ၣ်ဟဲခီဖျိဝဲသ့ၣ်တဖၣ် လၢအမ့ၢ်ဝဲဒၣ်မတၤသ့ၣ်တဖၣ်လဲၣ်, ပှၤပျ့ၡသးဖိ, လဲၤထံၣ်ဘၣ်ဝဲဒၣ် ကီၢ်အဂၤသ့ၣ်တဖၣ်ဘျီ, ဖဲန့ၣ်ပမ့ၢ်ကွၢ်ဝဲဒၣ်ဖဲ လံာ် 1 ၡမူၤအ့လးအဆၢဒိၣ် 8 အဆၢဖိ 6 ဒီး 7 န့ၣ် ပကထံၣ်ဘၣ်ပှၤအံၣ်စရ့လးဖိဃ့ထီၣ်ဝဲဒၣ် ပှၤကညီအတၢ်ပၢတၢ်ဆှၢ, ပကထံၣ်ဘၣ်ဒၣ် 1 ၡမူၤအ့လး အဆၢဒိၣ် 8 အဆၢဖိ 6 တုၤလၢ 7 ဖဲန့ၣ်န့ၣ် အဝဲသ့ၣ်ဃ့တၢ်မနုၤလဲၣ်. အဝဲသ့ၣ်ဃ့တၢ်အဃိန့ၣ် စီၤၡမူၤအ့လးဟီ ဟီၣ်ညါဒီတနၤညါ. ဖဲန့ၣ်ကစၢ်ယွၤတဲစီၤၡမူၤအလးဧၢ, ဘၣ်မနုၤနဟီၣ်လဲၣ်. အဝဲသ့ၣ်တဖၣ်ဃ့တၢ်န့ၣ် တမ့ၢ်အညိကွံာ်နၤဘၣ်, အညိကွံာ်လၢယၤန့ၣ်လီၤ. ဃ့ဝဲဒၣ်တၢ်မနုၤလဲၣ်, စီၤပၤန့ၣ်လီၤ. အဝဲသ့ၣ်ဃ့ဝဲဒၣ် democracy. တၢ်လၢ democracy န့ၣ်မ့ၢ်ဒၣ်တၢ်မနုၤလဲၣ်, လူထုကသဘောတူ၍ တင်မြှောက်သောအစိုးရ. ပကထံၣ်ဘၣ်ကစၢ်ယွၤဆှၢအခါဒီး အဝဲသ့ၣ်တဖၣ်လဲၤဘၣ်တၢ်မုာ်မုာ်လီၤ. ပကထံၣ်ဘၣ်ဖဲအဝဲသ့ၣ်တဖၣ်ဃ့ဝဲဒၣ်စီၤပၤဒီး စီၤပၤအဆိကတၢၢ်တဂၤလၢအမ့ၢ်စီၤပၤစူၤစိလိၤ ပၢတၢ်ခံနံၣ်န့ၣ် အဝဲသ့ၣ်တဖၣ်အတၢ်အိၣ်မူပဝးပျဲၢ်ထဲလဲၣ်န့ၣ် နမ့ၢ်ကွၢ်ဝဲဒၣ်ဖဲ 1 ၡမူၤအလး 13 ဖဲန့ၣ် ဖျါညါ ရှင်းရှင်းကွင်းကွင်း တဲဝဲဒၣ်ဒ်လဲၣ်. ဒုၣ်ဒါလၢအမ့ၢ်ဒၣ်ပှၤဖလ့ၡသးသ့ၣ်တဖၣ် ဟဲကဂီၤဃာ်အံၣ်စရ့လးဖဲစီၤပၤစီၤစီလူးပၢတၢ်ခံနံၣ်တနံၣ်န့ၣ် ပှၤဂီၢ်မုၢ်သ့ၣ်တဖၣ်အံၤ ပျံၤပသ့တၢ်ဘျီ လဲၤအိၣ်ခူသူၣ်လၢလၢၢ်ကိပူၤ, ဘၣ်အိၣ်ခူသူၣ်လၢလၢၢ်ကိပူၤန့ၣ် ကွၢ်ပှၤကညီပၢတၢ်ဘျီ ဘၣ်အိၣ်ခူသူၣ်လၢလၢၢ်အိပူၤ, ဘၣ်အိၣ်ခူသူၣ်လၢပှၢ်လၢ်ကျါ, ဘၣ်အိၣ်ခူသူၣ်လၢလ့ကိပူၤ, ဘၣ်အိၣ်ဝဲလၢတိၢ်သ့ၣ်တဖၣ်အပူၤ, ဘၣ်အိၣ်ဝဲလၢကယဲၢ်တၢ်အပူၤလီၤ. ဒီးပကထံၣ်ဘၣ်တနီၤနီၤန့ၣ် ဘၣ်ခီ နိုင်ငံကူးလက်မှတ်, တနီၤနီၤန့ၣ် ဘၣ်အိၣ်ဝဲဒၣ်လၢတၢ်ပျံၤတၢ်ဖုး တၢ်မုာ်တၢ်ခုၣ်တအိၣ်နီတတီၤလၢၤဘၣ်. စးထီၣ်ပှၤကညီပၢတၢ်ဘျီန့ၣ် ပှၤအံၣ်စရ့လးဖိသ့ၣ်တဖၣ် တၢ်သန့ၤအလီၢ်တအိၣ်လၢၤဘၣ်. အဃိန့ၣ် ပကထံၣ်ဘၣ်ဒၣ် ဖဲလံာ်စံၣ်ညီၣ်ကွီၢ် အဆၢဒိၣ် 8 အဆၢဖိ 23 န့ၣ် စီၤကံဒိၣ် ဖဲအဝဲဒၣ်အသးပှၢ်ထီၣ်ဘျီန့ၣ် ပကထံၣ်ဘၣ်ဝဲဒၣ် တဲတ့ၢ်ဝဲဒၣ် အံၣ်စရ့လးသ့ၣ်တဖၣ်န့ၣ် စံၣ်ညီၣ်ကွီၢ် 8:23 ပကဖးသကိး, ပကဖးသကိး, စံၣ်ညီၣ်ကွီၢ် 8:23 န့ၣ်တဲလဲၣ်, ဒီးစီၤကံဒိၣ်စံးဝဲဒၣ်, ယတပၢဘၣ်သုဘၣ်, သင်တို့ ငါမအုပ်စိုး, ဒီးယဖိခွါတပၢဘၣ်သုဘၣ်, ယွၤကပၢသုလီၤ. အအံၤမ့ၢ်ဝဲဒၣ် စီၤစရူၤဘၤဘ့လး လၢအလဲၤတၢ်လၢကစၢ်ယွၤလၢစိၤဆၢကတီၢ်ဖဲန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီး ကစၢ်ယွၤဘၣ်အသးဝဲဒၣ်လၢ ပှၤလၢအဂဲၤဆၢထၢၣ်လၢဆၢကတီၢ်ဃီခဲဒီးမၤတၢ်ဒိၣ်လၢကစၢ်ယွၤအဂီၢ်လၢမ့ၢ်ယွၤအခ့အပှၤဒ်စီၤစရူၤဘၤဘ့လးသ့ၣ်တဖၣ် လိၣ်ဝဲဒၣ်လၢနတၢ်ကွၢ်ဆၢၣ်မဲာ်က့လၢနကမၤတၢ်ဒိၣ်လၢကစၢ်ယွၤအဂီၢ်န့ၣ်လီၤ. တနံၤညါအံၤတုၤနလဲၤတၢ်ဒီးယွၤ, တုၤနဒန့ၤသးလၢကစၢ်ယွၤန့ၣ် တၢ်ကမၤအသးဒ်အံၤ. ပကမၤကတၢၢ်က့ၤလၢလံာ်စီဆှံ ပကအိးထီၣ်သကိး, လံာ်စီဆှံတဆၢကိးဂၤဒဲး စကၤရယၤ အဆၢဒိၣ် 8 အဆၢဖိ 23 ဒီးပကမၤကတၢၢ်က့ၤအီၤန့ၣ်လီၤ. စကၤရယၤ အဆၢဒိၣ် 8 အဆၢဖိ 23 ပကဖးသကိး လၢဆိကမိၣ်သကိး ဒီးမၤကတၢၢ်က့ၤန့ၣ်လီၤ. တမံၤထံၣ်ပကဖးသကိး, တၢ်သုးမုၢ်ဂီၢ်မုၢ်အယွၤစံးဒ်အံၤ, တၢ်လၢမုၢ်နံၤတဖၣ်န့ၣ် ပှၤဆံဆဲၣ်ဂၤ လၢပှၤကလုာ်ခဲလၢာ်နီၤ, တမ့ၢ်ထဲကလုာ်တခါ, ပှၤကလုာ်ခဲလၢာ် ကပာ်ဖှိၣ်ထီၣ်အသး ကဟံးဃာ်တၢ်, ဒီးကဟံးဃာ်ဒၣ်လဲာ် ပှၤယူဒၤဖိတဂၤအဆ့အသရ့ၣ်, အခီပညီဒ်သိးပကးစ့ကညီခဲန့ၣ် အိၣ်ဒီးအသရ့ၣ်ဖိ, အိၣ်ဒီးအပျံၤဖိအနွံသ့ၣ်တဖၣ်အံၤန့ၣ် မ့ၢ်ဒၣ်ပှၤစီဆှံလၢကစၢ်ယွၤအဂီၢ် အဃိသတးဆ့နွံန့ၣ် ပကထံၣ်လၢလံာ်စီဆှံပူၤမ့ၢ်ဒၣ်တၢ်စီဆှံ ကဟံးဃာ်ဝဲဒၣ်ဆ့သရ့ၣ်ဒီးစံး, ပကလဲၤတၢ်ဒီးသုလီၤ. ပှၤကဃ့ပှၤကခွဲးလၢပှၤန့ၣ် ဘၣ်မနုၤဃိအဝဲသ့ၣ်အဲၣ်ဒိးလဲၤတၢ်ဒီးပှၤလဲၣ်. တၢ်ကီတၢ်ခဲဘၣ်အီၤ, ထံၣ်ဝဲဒၣ်ပဝဲသ့ၣ်တဖၣ် ပဂဲၤဆၢထၢၣ်လၢတၢ်သ့ၣ်တဖၣ်အဖီခိၣ်သ့န့ၣ် တၢ်ခူသူၣ်န့ၣ်တၢ်မနုၤလဲၣ်. အဂ့ၢ်ဒ်အံၤ, ပနၢ်ဟူလၢကစၢ်အိၣ်ဒီးသုလီၤ. အဂ့ၢ်ဒ်အံၤ, ပနၢ်ဟူလၢကစၢ်အိၣ်ဒီးသုလီၤ. ခရံာ်မ့ၢ်ဝဲဒၣ် အ့မၤနူၤအ့လးလီၤ. အခီပညီမ့ၢ်ဒၣ် ယွၤအိၣ်ဒီးပှၤလီၤ. အဃိတနံၤညါအံၤ တုၤနလဲၤတၢ်ဒီးကစၢ်ယွၤအံၤန့ၣ် တမ့ၢ်ထဲနၤတဂၤလၢၤ. ပှၤလၢအအိၣ်လၢနခိၣ်နဃၢၤကိးဂၤဒဲး ထဲဆူနအိၣ် ကတဲဝဲဒၣ်ပျဲပလဲၤတၢ်ဒီးနၤ, အဂ့ၢ်ဒ်လဲၣ် ပထံၣ် ဒီးပနၢ်ဟူ လၢယွၤအိၣ်ဒီးနၤလၢနတၢ်လဲၤလၢယွၤဆှၢနၤအဃိလီၤ. အဃိတနံၤညါအံၤ ခ့ခါ ယခ့ယပှၤ စီၤစရူၤဘၤဘ့လး ကစၢ်ယွၤသးလီအီၤ လၢပကမၤတၢ်အဒိ လၢတၢ်ကွၢ်ဆၢၣ်မဲာ်ကီခဲခဲအံၤ, ဒ်ပှၤလၢအနာ်ထဲကစၢ်ယွၤတဂၤ, ဒီးပၢတၢ်ခဲလၢာ်လၢယွၤအမံၤကိးဂၤဒဲးတက့ၢ်န့ၣ်, မ့ၢ်တဟါညါအံၤ ပမၤလိဝဲဒၣ်ကစၢ်ကလုၢ်ကထါ လၢကစၢ်ယွၤကတိၤတၢ်ဒီးပဝဲသ့ၣ်တဖၣ်ခီဖျိလၢ ဝံဃးကဲၤ အဆၢဒိၣ် 3 အဆၢဖိ 23 န့ၣ်လီၤ. မ်ယွၤဆိၣ်ဂ့ၤက့ၤ ယွၤပှၤမုၣ်ကိးဂၤဒဲးထူထူတီတီ, ဒီးမူဒီးကဲထီၣ်သကိး ယခ့ယပှၤစီၤစရူၤဘၤဘ့လးကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.